ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment ကဒီးလံနၤနီၤ. ဒီးလၢခဲအံၤန့ၣ်နီၤ ဒီပုၢ်ဒီဝဲၢ်သ့ၣ် ပကဟဲဒိကနၣ်သကိးဒီးဝဲဒၣ်ဖိၣ်ဃဲဖိန့ၢ်ဘၣ်ကသံၣ်ပံၤကသံၣ်ကျၢၤလၢဖုသီခါအိၣ်ကဲထီၣ်ဘၣ်က့ၤလၢစီၤပၤအကူးနီၣ်ဂံၢ်ခွံနၤနီၤ. ဒီးမ့မ့ၢ်လၢအကူးနီၣ်ဂံၢ်ခွံအီၤဒ်န့ၣ် ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်ဒီးနၤ ဒီပုၢ်ဒီဝဲၢ်သ့ၣ်. ခဲအံၤဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်နီၤ ဒီပုၢ်ဒီဝဲၢ်သ့ၣ် ပကလဲၤလၢတၢ်တဲပူတၢ်တဲမုာ်နၢ်အကူးနီၣ်ဂံၢ်ခွံန့ၣ်လီၤ. ဒီးစးထီၣ်ဖဲဖိၣ်ဃဲဖိဒုးတ့ဒုးဖျီသးဒီးကစီၤပၤဖိမုၣ်ဝံၤလီၢ်ခံဖဲန့ၣ်ဘျီန့ၣ်နီၤ မ့မ့ၢ်လၢဖုသီခါအီၤဒီးက့ၤက့ၤဝဲဒၣ်လၢ အအိၣ်တၢ်လီၢ်တၢ်ကျဲလၢဖၠၣ်လၢဒူသဝီဖၠၣ်န့ၣ်လီၤ. ဒီးဘၣ်ဆၣ်သနာ်က့ခီဒုန့ၣ် မ့မ့ၢ်လၢဖိၣ်ဃဲဖိအီၤဒုဒီးပကတဲ တုၤလၢန့ၢ်မါဒီးစီၤပၤဖိမုၣ်လံဘျီန့ၣ် ဖဲန့ၣ်ဒီးက့ၤအိၣ်က့ၤဝဲဒီးဖုသီခါတသ့လၢၤဘၣ်နီၤ. ဖိၣ်ဃဲဖိန့ၣ်တုၤလၢအဝဲဒုးတ့ဒုးဖျီသးဒီးစီၤပၤဖိမုၣ်ဝံၤဘျီန့ၣ် စးထီၣ်မုၢ်တနံၤဖဲန့ၣ်ဒီးခါဆူညါန့ၣ် အဝဲန့ၣ် ဘၣ်အိၣ်က့ၤဝဲဒၣ်ဒီးကစီၤပၤဖိမုၣ်နီၤ ဘၣ်အိၣ်ဝဲဒၣ်ဒီးအမါန့ၣ်သၢ ဒီးပကတဲဖိၣ်ဃဲဖိန့ၣ်တုၤလၢအဝဲဒုးတ့ဒုးဖျီသးဝံၤလီၤဒီးအိၣ်ဝဲဒၣ်ဒီးစီၤပၤဖိမုၣ်ခံဂၤန့ၣ်နီၤ အိၣ်ဝဲဒၣ်လၢနူၢ်လၢတၢ်လီၢ်တၢ်ကျဲလၢ အမ့ၢ်ဝဲဒၣ်ကစီၤပၤတၢ်လီၢ်တၢ်ကျဲန့ၣ် ဒီးဖိၣ်ဃဲဖိန့ၣ် အဝဲအိၣ်ဝဲဒၣ်ဒီးစီၤပၤဖိမုၣ်ဖဲန့ၣ်ဒီး ပကတဲတုၤလၢဖျီသးဝံၤဘျီဒီး အိၣ်ဝဲဒၣ်တနံၤနံၤတသီသီဒီးတၢ် အဝဲကဲဖိၣ်ဃဲဖိယါန့ၣ်ခီဒု ပကတဲတၢ်တအိၣ်ဘၣ်လၢ ပှၤဒိၣ်ပှၤထီလီၢ်ကၠီၤလိၣ်ကၠီၤပၤလီၢ်နီတဘျီဘၣ်ဒီး အိၣ်ဝဲသီသီယါန့ၣ် အိၣ်ဝဲတမုာ်အါဒိၣ်ဒိၣ်က့ဘၣ် တၢ်မ့ၢ်ခီဒုဒီး ခီဖျိလၢထီၣ်ပှၢ်ဝံၤလံဒီး ဘၣ်အိၣ်ဒီးမါလီၤဒီးဘၣ်အိၣ်လီၤ. ဒီးပကတဲဖိၣ်ဃဲဖိန့ၣ် အိၣ်ဝဲဒၣ်ဒီးအမါလၢမ့ၢ်ဝဲဒၣ်စီၤပၤဖိမုၣ်တဂၤန့ၣ်ဒီး အိၣ်ဝဲဒၣ်ပကတဲ ဖိၣ်ဃဲဖိန့ၣ် အိၣ်ဘျီန့ၣ် ဆိကမိၣ်လီၤဝဲဒၣ် တၢ်အံၤဒ်သိးဖုသီခါတဲတ့ၢ်ပာ်လၢတယံာ်တမီၢ်လၢၤဘၣ်န့ၣ်န့ၣ် ဒီးတကးဖးဒိၣ်ဖးပှၢ်မိၢ်ဒီးအဖါကဟဲလီၤလၢဒူပူၤသဝီပူၤဧါ လၢထံလီၢ်ကီၢ်ပူၤဧါ မ့ၢ်တၢ်ကမၤသးဒီးဒ်လဲၣ်နီၤ. ဒီးဖိၣ်ဃဲဖိန့ၣ် အိၣ်ခိးကွၢ်ဝဲဒၣ်တၢ်ကမၤအသးလၢဒ်ဖုသီခါတဲပာ်အသိးန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖိန့ၣ် အဝဲအိၣ်အိၣ်ဘျီဒုန့ၣ် အဆိကမိၣ်တၢ်ဘျီဒီး အဝဲတဲဘၣ်န့ၢ်ဝဲဒၣ်အမါန့ၣ်နီၤ. အဝဲကိးဝဲဒၣ်ဒ့မုၣ်, အဝဲ ဒ်ဖုသီခါတဲတ့ၢ်ပာ်အသိးလီၤနီၤ. တယံာ်တမီၢ်ဘၣ်န့ၣ် ဒီးတကးဖးဒိၣ်အိၣ်လၢပှၢ်ကျါပှၢ်ဖးဒိၣ်ပူၤန့ၣ် ကဟဲလီၤလၢဒူပူၤသဝီပူၤဧါ လၢထံလီၢ်ကီၢ်ပူၤဧါ မ့ၢ်တၢ်အိၣ်သးတခါန့ၣ် ကမၤကဒီးသးဒ်လဲၣ်ဒုတသ့ၣ်ညါလီၤတံၢ်ဘၣ်ဒ့မုၣ်. အဃိသတးန့ၣ်ဒီး ကၠီဝဲဒၣ်ဒုးကၠီတအဲၣ်ဒိးဆၢထံၣ်ဆၢမုၢ်လၢ်လၢ နပၢ်အထံအကီၢ်ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲစီၤပၤဖိမုၣ်အီၤန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖိန့ၣ်, ဒီးတၢ်ဂ့ၢ်တခါန့ၣ်ခီဒုန့ၣ်န့ၣ် မ့မ့ၢ်ယဲဒၣ်ဒုးယတသ့ၣ်ညါလီၤတံၢ်ယဘၣ် ကၠီဘၣ်ခိးကွၢ်က့ၤလၢတၢ်ကမၤအသးလီၤ. နာ်က့ဟီဒုးတၢ်မ့ၢ်မၤသးဒုးယနာ်လၢယပၢ်ကရဲၣ်ကျဲၤလၢအဂ့ၤကတၢၢ်လီၤ. ဒီးဖဲန့ၣ်ဘျီဒီးဖိၣ်ဃဲဖိန့ၣ် တဲဘၣ်န့ၢ်ဝဲဒၣ်အမါစီၤပၤဖိမုၣ်န့ၣ်, မ့မ့ၢ်ကန့ၣ်ခီဒုန့ၣ်န့ၣ် ကၠီကလဲၤတဲဒၣ်ဒီး ပၢ်တထံၣ်နီၤ, ကၠီကလဲၤတဲသကိးတၢ်ဘၣ်ဃးလၢတၢ်ဂ့ၢ်တၢ်ကျိၤတခါအံၤန့ၣ် မ့ၢ်ပကဘၣ်အိၣ်ကတီၤဆိပသးဒ်လဲၣ်. ဒီးဖဲန့ၣ်ဘျီဒီး ပကတဲဖိၣ်ဃဲဖိဒီးအမါလၢစီၤပၤဖိမုၣ်န့ၣ် အသုဟးလီၤဝဲဒၣ်လၢလီၢ်မံချၢလီၤဒီးလဲၤဝဲဒၣ်လၢပကတဲအမံၤပှၢ်အအိၣ်န့ၣ်သနီၤ လၢစီၤပၤဒီးနီၢ်ပၤမုၣ်အအိၣ်န့ၣ်, ဒီးတုၤလၢလဲၤဖဲန့ၣ်ဘျီဒုန့ၣ်န့ၣ် လဲၤဃီၤဝဲဒၣ်လၢ အမံၤပှၢ်ပိာ်မုၣ်ပိာ်ခွါအိၣ်လၢပကတဲမ့ၢ်ဝဲဒၣ်စီၤပၤဒီးနီၢ်ပၤမုၣ်အိၣ်ဘျီလီၤဘၣ်န့ၣ်န့ၣ်, စီၤပၤဒီးဆ့ၣ်နီၤအိၣ်ဝဲဒၣ်လၢခးဆ့ၣ်နီၤခိၣ်လၢအလီၢ်ဆ့ၣ်နီၤန့ၣ်, ဒီးဖဲန့ၣ်ဘျီဒီးဖိၣ်ဃဲဖိန့ၣ် လဲၤကိးဝဲဒၣ် အမံၤပှၢ်ပိာ်ခွါလၢကစၢ်စီၤပၤန့ၣ်နီၤ, လဲၤတဲဝဲဒၣ် တၢ်အံၤန့ၣ်နီၤ မ့ၢ်တၢ်ကမၤသးဒီးယၤလဲၣ်ပၢ်ဧၢနီၤ. ဒီးဖဲန့ၣ်ဘျီဒီး အပၢ်စီၤပၤဒီးတဲန့ၢ်အီၤ ဖိမါဧၢ, တၢ်တခါန့ၣ်ခီဒုန့ၣ်န့ၣ်နီၤ, ကဘၣ်ခိးကွၢ်ဒံးဘၣ်မနုၤဃိလဲၣ်, ဒ်သိးနဖုသီခါတဲတ့ၢ်ပာ်ဝဲဒၣ်ခီဒုန့ၣ် အမ့ၢ်ဒုမ့ၢ်နၤသနာ်က့ဟီန့ၣ် ဘၣ်ခိးကွၢ်လၢတၢ်အိၣ်သးနီတတီၤဖိဒီး မ့ၢ်နၢ်ဟူဘၣ်တၢ်ပရၢပစၢၢ်လၢတမုာ်တယုၢ်တဒိၣ်ဘၣ်ဒု ကဘၣ်ပျၢ်လီၤက့ၤ ပၢ်သုးမုၢ်သံၣ်ဘိလၢကဘၣ်လဲၤဒုးတြီဆၢက့ၤတၢ်လီၤ. နာ်က့ခီဒုန့ၣ် ကဘၣ်အိၣ်ခိးကွၢ်ဒံးနီၤ. ဒီးဖဲန့ၣ်ဘျီဒီးတုၤလၢဖိၣ်ဃဲဖိန့ၣ် အဝဲလဲၤစးဝဲဒၣ်အမံၤပှၢ်ပိာ်ခွါလၢကန့ၣ်ဘျီဒီး အမံၤပှၢ်ပိာ်ခွါတဲအီၤဒ်န့ၣ်ဘျီန့ၣ် အၢယၤနီၤ, မ့ၢ်အိၣ်ခိးကွၢ်ဒီးအိၣ်ခိးကွၢ်ယၤ အဝဲတဲန့ၢ်အမံၤပှၢ်ပိာ်ခွါစီၤပၤန့ၣ်. ဒီးဖဲန့ၣ်ဘျီဒီး မ့မ့ၢ်လၢဖိၣ်ဃဲဖိဟီဒုန့ၣ် တူၢ်ဘၣ်ဝဲဒၣ်လၢတၢ်ဝဲဒုတကဲထီၣ်ဘၣ်. ဒီးတကးဖါတံၢ်ဖါပှၢ်မိၢ်ပှၢ်မ့ၢ်ဟဲလီၤဘၣ်ဖုးလၢထံလီၢ်ကီၢ်ပူၤဒူပူၤသဝီပူၤ ပှၤလၢကဘၣ်တြီဆၢဒုးကမ့ၢ်ဒၣ်အီၤန့ၣ် သ့ၣ်ညါဝဲလီၤနီၤ. ဘၣ်မနုၤဃိလဲၣ် ဒီးတကးဖါတံၢ်ဖါပှၢ်ခံဒုန့ၣ်ဒုး ဂံၢ်အီၤဒီးဆူၣ်နီၤ, ပကတဲဂံၢ်အီၤဒီးဆူၣ်ဘျီန့ၣ်ဒီး ပှၤမၤနၢၤန့ၣ်တအိၣ်ဘၣ်, ဒီးဖိၣ်ဃဲဖိန့ၣ်သ့ၣ်ညါဝဲဒၣ်လီၤ. ပှၤလၢကဘၣ်မၤနၢၤက့ၤဝဲဒၣ် ဒီးတကးဖါတံၢ်ဖါပှၢ်တဒုန့ၣ်ဒုး ကဘၣ်မ့ၢ်ဒၣ်ဖိၣ်ဃဲဖိလီၤနီၤ. ဒီးပကတဲမ့မ့ၢ်လၢဖုသီခါအီၤဒုန့ၣ်ဒီး အဝဲဟီန့ၣ်န့ၣ် က့ၤတုၤဝဲဒၣ်လၢအတၢ်လီၢ်တၢ်ကျဲလၢအဖၠၣ်ဘျီဒုန့ၣ်န့ၣ်နီၤ. က့ၤတုၤဘျီဒီး အဝဲဟီဒုဒီး တၢ်ပကတဲအဝဲစးထီၣ်လၢ အဝဲကွၢ်ဝဲဒၣ်ဖိၣ်ဃဲဖိနီၤ. စးထီၣ်လၢအဝဲကွၢ်ဝဲဒၣ်ဖိၣ်ဃဲဖိ, ဖိၣ်ဃဲဖိန့ၣ် ဟဲအိၣ်ဒီးလၢနီၢ်ဆံးခါန့ၣ်န့ၣ် တုၤလၢဖိၣ်ဃဲဖိတအိၣ်ဒီးအီၤလၢၤဘၣ်လီၤန့ၣ် အဝဲက့ၤတုၤလၢဖၠၣ်ဘျီန့ၣ် တူၢ်ဘၣ်ဝဲဒၣ်လၢအသ့ၣ်နီၣ်ဘၣ်ဖိၣ်ဃဲဖိယဲနီၤ. ဘၣ်မနုၤဃိလဲၣ် ဖိၣ်ဃဲဖိအီၤဒီးတၢ်အိၣ်ဒီးလၢနီၢ်ဆံးဆံးခါတုၤဝဲလၢတၢ်ဖိသၣ်ခွါဒိၣ်တုာ်ခိၣ်ပှဲၤတုၤလၢထီၣ်ပှၢ်န့ၢ်မါတစုနီၤ. ဒီးဖဲန့ၣ်ဘျီဒီး ပကတဲဖုသီခါဖးဒိၣ်န့ၣ်န့ၣ် အဝဲက့ၤတုၤလီၤဒီး ကွၢ်က့ၤဝဲဒၣ်တၢ်လီၢ်တၢ်ကျဲလၢဖိၣ်ဃဲဖိမံလီၢ်မ့ၢ်ဂ့ၤ, ဖိၣ်ဃဲဖိဟးထီၣ်ဟးလီၤဂဲၤလိာ်ခိၣ်လိာ်ကွဲလီၢ်သ့ၣ်မနုၤမ့ၢ်ဂ့ၤန့ၣ် ဖုသီခါန့ၣ်သ့ၣ်နီၣ်ဘၣ်ဝဲဒၣ်ဖိၣ်ဃဲဖိန့ၣ်. ဒီးဖဲန့ၣ်ဘျီန့ၣ် ဖုသီခါန့ၣ်ဟီဒုန့ၣ် ဟဲက့ၤအိၣ်ဝဲဒၣ်ဖဲဖၠၣ်န့ၣ်ဒီး အိၣ်ဝဲဒၣ်တနံၤနံၤတသီသီ တနံၤနံၤတသီသီဘျီန့ၣ် ဆိကမိၣ်လီၤဝဲဒၣ် တၢ်အံၤတယံာ်တမီၢ်လၢၤဘၣ်ဒုန့ၣ်န့ၣ် ဒီးတကးဖးဒိၣ်ဖါတံၢ်ဖါပှၢ်မိၢ်ပှၢ်ခံဒုန့ၣ်ဒု ကဟဲလီၤလၢဒူပူၤသဝီပူၤလီၤ. တချုးလၢလဲၤလၢကစီၤပၤအခူဝ့ၢ်ဘၣ်ဒု ကဟဲတုၤဆိလၢဒူပူၤသဝီပူၤလီၤ. ဒီးလၢဒီးတကးဖါတံၢ်ဖါပှၢ်မိၢ်ပှၢ်ခံဒုန့ၣ်မ့ၢ်ဟဲလီၤန့ၣ်နီၤ, ပှၤလၢကတြီဆၢအီၤဒုတအိၣ်ဘၣ်, အိၣ်ဒၣ်ယလံၤဖိဖိၣ်ဃဲဖိတဂၤလီၤ. အဃိသတးန့ၣ်ဒုကဘၣ်မၤဒ်လဲၣ်. ဒီးဖဲန့ၣ်ဘျီဒီးကစီၤပၤ ခီဒုဟီဒုန့ၣ်န့ၣ် ပကတဲအဝဲဟီန့ၣ်ဒီး အိၣ်ဝဲဒၣ်လၢ တၢ်အိၣ်ခိးကွၢ်လၢ်က့ၤဝဲဒၣ်ဖုသီခါအတၢ်တဲကလၢထီၣ်ပှဲၤထီၣ်လီၤမ့ၢ်နီၤ. သနာ်က့ခီဒုန့ၣ်န့ၣ် မ့မ့ၢ်လၢဖုသီခါဒုအိၣ်လၢဖၠၣ်အီၤဒုန့ၣ်န့ၣ် အိၣ်ဆိကမိၣ်လီၤဝဲဒၣ်န့ၣ် တၢ်မ့ၢ်ကဘၣ်မၤဒ်လဲၣ် တုၤလၢတၢ်မ့ၢ်ကဲထီၣ်သး. ဒီးပကတဲဖုသီခါန့ၣ် ဒ်အိၣ်ဆိကမိၣ်ဒၣ်တယံာ်တမီၢ်ဘၣ်အသိးန့ၣ် ပကတဲမ့မ့ၢ်လၢပှၢ်ဖးဒိၣ်လၢ ပကတဲပှၢ်ဖးဒိၣ်ဖးယီၤလၢဒီးတကးဖါတံၢ်ဖါပှၢ်ဒီးဒီးတကးမိၢ်ပှၢ် ပကတဲအသုခံဒုနီၤ, အမိၢ်တဒုဖါတဒုအိၣ်တၢ်လီၢ်န့ၣ်န့ၣ် ဖဲန့ၣ်န့ၣ် ဒီးတကးဖါတံၢ်ဖါပှၢ်တဒုန့ၣ်န့ၣ် တဖျဲညါန့ၣ်ဒုး အဝဲပာ်လီၤသးလၢကဟဲလီၤဝဲဒၣ်လၢဒူပူၤသဝီပူၤလီၤနီၤ. ခီဖျိလၢအဝဲန့ၣ်န့ၣ် အစုဒိတကပၤ ဒီးဒီးတကးမိၢ်ပှၢ်တဒုန့ၣ် နာ်က့သ့ၣ်အစုဒိတကပၤ သုခံဒုဒဲးန့ၣ် စုဒိဝဲဒၣ်တကပၤတဒုတကပၤတဒုဘျီန့ၣ် ဒီးတကးခံဒုန့ၣ်ဒုး ပှံၢ်လီၤဒၣ်ပာ်စၢၤလံနီၤ. ဒီးဖဲန့ၣ်ဘျီဒီး တုၤလၢအဝဲသ့ၣ်စုဘျါလီၤန့ၣ် ဖဲန့ၣ်ဘျီန့ၣ် ဒီးတကးဖါတံၢ်ဖါပှၢ်တဒုန့ၣ် တဲဘၣ်န့ၢ်ဝဲဒၣ်ဒီးတကးမိၢ်ပှၢ်န့ၣ် ကဲအဝဲဒုး အိၣ်က့ၤလၢနၤဒီးယၤခံဂၤဒုး ပကဘၣ်လဲၤလီၤက့ၤဝဲဒၣ်လၢ ပှၤကညီအခူဝ့ၢ်လီၤ. ပကဘၣ်လဲၤလီၤမၤတၢ်တပှၢ်တၢၢ်လီၤ တၢ်တဘျီညါ. ဘၣ်မနုၤဃိလဲၣ် ပအိၣ်လၢပတၢ်လီၢ်အံၤန့ၣ် မ့တမ့ၢ်လၢပှၤကညီသ့ၣ်တဖၣ်န့ၣ်အဃိဘၣ်န့ၣ် ပစုတတိၤဘၣ်က့ၤဘၣ်. ခီဖျိလၢပှၤကညီဝဲန့ၣ်အဃိန့ၣ်န့ၣ် ပစုတိၤက့ၤ. အဃိသတးန့ၣ်ဒီး ပကဘၣ်လဲၤလီၤမၤတၢထီၣ်တၢလီၤလၢ်တၢ် ပကဘၣ်လဲၤမၤပြံမၤပြါက့ၤတၢ်သ့ၣ်တဖၣ်န့ၣ်လီၤ. ကစီၤပၤဝဲန့ၣ်န့ၣ် အဝဲန့ၣ် အတၢ်ရဲၣ်တၢ်ကျဲၤတဂ့ၤနီတစဲးဘၣ်. ဟဲက့ၤကၠီၤဘၣ်ဖိမုၣ်တဂၤန့ၣ် မ့တမၤသံဘၣ်ဖိမုၣ်ဘၣ်န့ၣ် အဝဲမၢလီၤဝဲဒၣ်ခ့ပှၤလၢဟဲဒုးပှၤကါအံၤကါဘၣ်, ဒုးပှၤတန့ၢ်ဘၣ်ဘျီဒုန့ၣ်န့ၣ် မၢလီၤဝဲဒၣ်လၢဖိၣ်ဃဲဖိဒ်သိးအိၣ်ဒီးတၢ်စိတၢ်ကမီၤတၢ်ဂ့ၤတၢ်ဝါဟဲဒုးပှၤ ဒီးခဲဒုဝဲအံၤဒု နၤဒီးယၤပစုဘျါလံအဃိသတးန့ၣ်န့ၣ် ပကဘၣ်လဲၤလီၤဝၢ်လီၤလၢဒူပူၤသဝီပူၤ ဘၣ်မၤတၢထီၣ်တၢလီၤတၢ်. ဝံၤဘျီန့ၣ်န့ၣ် ပကလဲၤဝၢ်လီၤလၢကစီၤပၤအခူဝ့ၢ်တၢ်လီၢ်တၢ်ကျဲ ပကလဲၤတုၤလၢကစီၤပၤအခူဝ့ၢ်လီၤန့ၣ် ပကမၤဟးဂူာ်ဟးဂီၤက့ၤတၢ်ခဲလၢာ်လီၤ. ပှၤဒီးဖဲန့ၣ်ဘျီန့ၣ်န့ၣ် တုၤလၢဒီးတကးဖါတံၢ်ဖါပှၢ်တဒုန့ၣ် တဲယၤန့ၣ်ဘျီဒီး ဒီးတကးမိၢ်ပှၢ်တဒုန့ၣ် နာ်က့သ့ၣ် ကနၣ်ဝဲဒၣ်ဒီးတကးဖါတံၢ်တဒုန့ၣ် တၢ်တဲယ့ၢ်လီၤနၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ် တုၤလၢဒီးတကးဖါတံၢ်တဒုန့ၣ် တဲယၤန့ၣ်ဘျီဒီး ဒီးတကးမိၢ်ပှၢ်ဒုန့ၣ်န့ၣ် တဲဘၣ်န့ၢ်ဝဲဒၣ်ဒီးတကးဖါတံၢ်တဒုန့ၣ်, မ့မ့ၢ်ယၤန့ၣ်ခီဒုန့ၣ်န့ၣ် နကလဲၤလီၤလၢ ပှၤကညီအခူဝ့ၢ်လၢအဒူပူၤသဝီပူၤဆံးလဲၣ်. နမ့ၢ်လဲၤလီၤဒီးလဲၤယၤ, ယၤနာ်က့သ့ၣ် နမ့ၢ်လဲၤဒီးယကလဲၤယလီၤ. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးဖါတံၢ်တဒုန့ၣ်န့ၣ် တဲဘၣ်န့ၢ်ဝဲဒၣ်ဒီးတကးမိၢ်ပှၢ်န့ၣ်, မ့မ့ၢ်ယၤန့ၣ်ခီဒုန့ၣ်န့ၣ် အဝဲဒၣ် ခဲမုၢ်ဆ့ၣ်ဂီၤခီဂီၤဂီၤန့ၣ် ပကလဲၤလီၤလီၤ. ခဲမုၢ်ဆ့ၣ်ဂီၤခီ ပကလဲၤလီၤဘျီဒီး ကွၢ်လၢမ့ၢ်ကတုၤဆၢကတီၢ်ခါဖဲလဲၣ်န့ၣ် ပလဲၤမ့ၢ်တုၤလၢဒူပူၤသဝီပူၤန့ၣ် ပကဟးမၤဟးဂူာ်ဟးဂီၤက့ၤ ပှၤဒူဖိသဝီဖိအတၢ်မုၢ်တၢ်ဘိအတၢ်အီၣ်တၢ်အီအဟံၣ်အဃီဧါ, ပှၤဒူဖိသဝီဖိမ့ၢ်အကၠိၣ်အံၤန့ၣ် ပကတီဟးဂီၤက့ၤဝဲသ့ၣ်ဟံၣ်ဃီ ပကမၤဒၢၣ်ဒီးဝဲသ့ၣ် လဲၤတဘၣ်ပအီၣ်က့ၤဝဲသ့ၣ်ခဲလၢာ်သ့ၣ်သ့ၣ်သ့ၣ်လီၤ. ဒီးဖဲန့ၣ်ဘျီဒီး တုၤလၢဒီးတကးဖါတံၢ်တဒုန့ၣ် တဲဘၣ်ဒီးတကးမိၢ်ပှၢ်ယၤန့ၣ်ဘျီဒီး ဒီးတကးမိၢ်ပှၢ်ဒုနာ်က့သ့ၣ် သးလီၤပလိာ်ဝဲဒၣ် ပကတဲန့ၣ် ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢမုၢ်ဆ့ၣ်ထီၣ်တနံၤ မုၢ်ဂီၤခီဂီၤဂီၤဘျီန့ၣ်ဒီး ဒီတကး မိၢ်ပှၢ်တဒုဒီး ဒီတကးဖါတံၢ်ဖးပှၢ်တဒုန့ၣ် အသုခံဒုန့ၣ်ဟဲလီၤလံနီၤ. ဟဲလီၤဝဲဒၣ်လၢ ဒူပူၤသဝီပူၤန့ၣ် အသုသ့ၣ်ဟဲလီၤဝဲဒၣ်လၢပှၢ်ဖးဒိၣ်ဖးယီၤကျဲန့ၣ် ဟဲဝဲဒၣ်ကျဲတဆီတဆီ ဟဲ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 တဖျၢၣ်ညါန့ၣ် ဟဲတုၤဝဲဒၣ်လၢကစၢၢ်လူၢ်ကတၢၢ်တလူၢ်လီၤန့ၣ်ဒီး ဖဲန့ၣ်ကွၢ်လီၤဝဲဒၣ်လၢကစၢၢ်လူၢ်ဝါဘးခီန့ၣ် ထံၣ်ဝဲဒၣ်ဒူသဝီဟံၣ်ခိၣ် ဟံၣ်အိၣ်ဝဲတဖျၢၣ်တဖျၢၣ်တဖျၢၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဒီတကးဖါတံၢ်ဖးပှၢ်တဒုန့ၣ် တုၤလၢကွၢ်လီၤဝဲဒၣ်လၢဒူပူၤသဝီပူၤဖျါဒီး အဝဲကိးလီၤဝဲဒၣ်လၢကလုၢ်န့ၣ် ကလုၢ်ဖးဒိၣ်န့ၣ် ဝါဝါဝဲ ကိးလီၤဝဲဒၣ်လၢကလုၢ်ဖးဒိၣ်နီၤ. ဘျီဒီးအိၣ်ဒီးအဝဲကိးလီၤဝဲဒၣ်လၢကလုၢ်ဖးဒိၣ်န့ၣ် ဝါဝါဝါ ပှ့ၤကိးလီၤဝဲဒၣ်ကလုၢ်ဖးဒိၣ်ဖဲန့ၣ်ဘျီန့ၣ် ဒူဖိသဝီဖိပှၤကညီသ့ၣ်တဖၣ်န့ၣ် နၢ်ဟူဒၣ်တၢ်ကလုၢ်ကိးသီတခါနီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲတုၤလၢပှၤသဝီဖိသ့ၣ်တဖၣ်န့ၣ်န့ၣ် နၢ်ဟူဝဲဒၣ်လၢ အဝဲ တၢ်ကလုၢ်သီၣ်ယၤန့ၣ်ဘျီဒီး ပှၤသဝီဖိသ့ၣ်တဖၣ်န့ၣ်တဲလီၤသး ဝ့ၢ် တၢ်မနုၤသီၣ်လၢကစၢၢ်လူၢ်ဒီခိၣ်တခါလဲၣ်. တၢ်ကလုၢ်သီၣ်ခါန့ၣ် တနၢ်ဟူဘၣ်နီတဘျီ သီၣ်မညါဖးဒိၣ်လီၤကဟုလီၤကညီသီၣ်တထြီဖးယံၤမး. ဒီးဖဲန့ၣ်ဘျီဒီးအိၣ်ဒီးဘျီဒုန့ၣ်န့ၣ် ဒီတကးခံဒုန့ၣ် ကိးလီၤဝဲဒၣ်လၢကလုၢ်ဖးဒိၣ်ခံဒုဒဲးလီၤနၤနီၤ. ကိးလီၤဝဲဒၣ်လၢကလုၢ်ဖးဒိၣ်ခံဒုဒဲးတဘျီဃီန့ၣ် သီၣ်ညါဝါဝါဝါခံဒုဒဲးတဘျီဃီ ဖဲန့ၣ်ဘျီဒုန့ၣ်န့ၣ်နီၤ ဖဲန့ၣ်ဘျီန့ၣ်ဒီး ပကတဲဒွးဒူဖိသဝီဖိသ့ၣ်တဖၣ်န့ၣ် တဲလီၤသး ဝ့ၢ် ဒီးမ့ၢ်တၢ်ကလုၢ်ခါဒီးအသီၣ်ဒိၣ်လီၤဒၣ်လဲာ် အသီၣ်လီၤဂာ်လၢအသီၣ်ခံဒုဃီမး. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ ပှၤကညီဒူဖိသဝီဖိသ့ၣ်တဖၣ်န့ၣ်တဲလီၤသး တၢ်ဝဲမ့ၢ်ဘီၣ်သိၣ်ကိးဧါ မ့ၢ်တဲပြဲၢ်ကိးဧါဒုးတသ့ၣ်ညါလၢၤဘၣ်. အိၣ်အနံၣ်လါပှဲၤပှဲၤန့ၣ် တနၢ်ဟူဘၣ်နီတဘျီဘၣ်. ဒီးဖဲန့ၣ်ဘျီဒုန့ၣ် ပကတဲတုၤလၢဒီတကးခံဒုန့ၣ် ကိးလီၤဝဲဒၣ်လၢကစၢၢ်လူၢ်ဒီခိၣ်ဘျီဒီး ဖဲန့ၣ် ဒီတကးဖါတံၢ်တဒုန့ၣ် တဲဘၣ်န့ၢ်ဝဲဒၣ်ဒီတကးမိၢ်ပှၢ်န့ၣ် ကဲ တဖျဲညါဒုး ပကိးပသူလီၤဝံၤလံဒုး ပကဘၣ်လဲၤလီၤက့ၤလၢဒူပူၤသဝီပူၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဒီတကးဖါတံၢ်ဒီးဒီတကးမိၢ်ပှၢ်သုခံဒုန့ၣ် စံၣ်လီၤလီၤလဲၤလီၤ. ဖဲညါန့ၣ်ဒုး ဒီတကးခံဒုန့ၣ်ဒုး ဟဲလီၤဒုးပှဲၤဒီး တၢ်သူၣ်အ့န့သးအ့န့ဒီး ပကတဲပှံၢ်လီၤတၢ်ပဲလီၤနၤနီၤ. တၢ်တဝီညါန့ၣ်ဒုး ဒီတကးခံဒုန့ၣ်ဒုး ပာ်လီၤသးလၢကဟဲလီၤမၤဟးဂူာ်ဟးဂီၤတၢ်လၢဒူပူၤသဝီပူၤလီၤ. မ့ၢ်ကမၤဟးဂူာ်ဟးဂီၤပှၤဟံၣ်ပှၤဃီဧါ, ကမၤဟးဂီၤပှၤခူပှၤကညီဧါ, ကမၤသံဧါ ကအီၣ်ဧါဒုးသ့ၣ်ညါလၢၤဘၣ်. ဒီးပကတဲဖဲန့ၣ်ဘျီဒုန့ၣ်န့ၣ် မ့မ့ၢ်လၢဖုသီခါန့ၣ် အိၣ်ဝဲဒၣ်လၢဖၠၣ်န့ၣ်ဒုး သ့ၣ်ညါဝဲဒၣ်လံနီၤ. တၢ်ကလုၢ်သီၣ်ထီၣ်ဝဲန့ၣ်ဒုး ဒီတကးကလုၢ်န့ၣ် ဖုသီခါန့ၣ်သ့ၣ်ညါတဘျီဃီလီၤ. ဒီးဖုသီခါန့ၣ်အိၣ်လၢဖၠၣ်န့ၣ် ဆ့ၣ်နီၤထုကဖၣ်သးကမီၤတၢ်လၢတၢ်ဘါလီၢ်န့ၣ် ဒ်သိးဝဲဒၣ်ဒွးဒူဖိသဝီဖိသုတဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်တဂ့ၤအဂီၢ်န့ၣ် ဖုသီခါဒုးဂုာ်ကျဲးစၢးထုကဖၣ်သးကမီၤတၢ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ဖုသီခါန့ၣ် ဒွးဝဲဒၣ်လၢတၢ်တနံၤညါဒုး ဒီတကးဟဲလီၤဒုး မ့ၢ်တၢ်ကမၤသးဒီးဒူပူၤသဝီပူၤယဲလဲၣ်တသ့ၣ်ညါဘၣ်. တချုးလၢဒီတကးလဲၤတုၤလၢကစီၤပၤအခိၣ်ဝ့ၢ်တၢ်လီၢ်တၢ်ကျဲဒံးဘၣ်န့ၣ် ဘၣ်ဒီးဒုး အဝဲဒၣ် ဒီတကးဒုးကဘၣ်ဟဲဝဲနုာ်ဆိဝဲဒၣ်ဖဲဒူပူၤသဝီပူၤတၢ်လီၢ်တၢ်ကျဲဖဲလီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ ဒီတကးခံဒုန့ၣ်ဒုး ဟဲလီၤလံတၢ်တဝီညါန့ၣ်ဒုး, ဒီတကးခံဒုန့ၣ် ဟဲလီၤဘျီဒုန့ၣ် ဟဲလီၤဘျီန့ၣ်ဒီး ဖဲန့ၣ်လဲၤဝဲဒၣ်တုၤလၢသဝီခိၣ်ထီၣ်ဘျီဒုန့ၣ်ဒီး ပကတဲဖဲန့ၣ်ဝဲဒူဖိသဝီဖိကမျၢၢ်သ့ၣ်တဖၣ်န့ၣ် လဲၤမၤအီၣ်ဘုမၤအီၣ်စ့ၤဧါဒီးနီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤမၤအီၣ်ဘုမၤအီၣ်စ့ၤဒီး ကွၢ်ကၠိဝဲဒၣ်လၢအယံၤန့ၣ် ထံၣ်ဝဲဒၣ်လၢဒီတကးခံဒုဟဲလီၤန့ၣ် စုအိၣ်တဒုတကပၤလီၤနၤနီၤဖဲန့ၣ်. ဒီးဖဲန့ၣ်ဘျီဒီး စးထီၣ်ဖဲန့ၣ် ဒီတကးခံဒုန့ၣ် ဟဲလီၤဘျီန့ၣ်နီၤ ကိးလီၤဝဲဒၣ်လၢကလုၢ်ဖးဒိၣ်န့ၣ် ဝါဝါဝါ ဖဲန့ၣ်ဘျီဒုန့ၣ်န့ၣ်နီၤ အဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ဝဲဒၣ်ထံၣ်ဝဲဒၣ်လၢဒီတကးဖးဒိၣ်ခံဒုတပျံၤသၣ်နၤတၢ်ခံဒုဟဲလီၤဘျီဒီး ဖဲန့ၣ်ဘျီန့ၣ် ပှၤကညီပှၤဒူဖိသဝီဖိလၢလဲၤမၤအီၣ်စ့ၤလၢသဝီချၢသ့ၣ်တဖၣ်န့ၣ် တဲဝဲဒၣ် ဝ့ၢ်ဝ့ၢ်ဝ့ၢ်, သုကွၢ်ပၠးဝဲတထံၣ်လၢန့ၣ်, တၢ်မနုၤခံဒုန့ၣ်လဲၣ် ဒီတကးမ့ၢ်, အစုအိၣ်တကပၤလီၤမ့ၢ် တဒုတဒု, ဒီးဖဲန့ၣ်ဘျီန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်တဲဝဲဒၣ် အၢဒီး မ့ၢ်ဝဲယၤ သုကွၢ်ပၠးဝဲတထံၣ်လၢန့ၣ်, ဒီတကးတၢ်ဝံတၢ်နါ, ကံၣ်ဟီကံၣ်ဟီ ဒီတကးကအီၣ်ပှၤ, ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဒူဖိသဝီဖိသ့ၣ်တဖၣ်န့ၣ် တုၤလီၤထံၣ်လီၤဝဲဒၣ်ဒီတကးခံဒုန့ၣ်ဟဲလီၤဘျီန့ၣ်ဧါ ဖဲန့ၣ်န့ၣ် ပှၤဒူဖိသဝီဖိလၢလဲၤမၤအီၣ်စ့ၤလၢသဝီချၢသ့ၣ်တဖၣ်န့ၣ် ကံၣ်ဝဲတထံၣ်န့ၣ်နီၤ တဖျဲညါန့ၣ် ထံၣ်ဒီတကးဘျီဒုး ကံၣ်ဝဲလဲၤကူယါနီၤ. ဖဲန့ၣ်ဘျီဒုန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကံၣ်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 ဘျီဒုဒီး က့ၤကံၣ်ဝဲဒၣ်လၢဒူပူၤသဝီပူၤန့ၣ်, က့ၤကံၣ်ဝဲဒၣ်လၢဒူပူၤသဝီပူၤလံဘျီဒုန့ၣ် ဖဲန့ၣ်ဘျီန့ၣ်ဒီး ပကတဲ ပှၤဒူဖိသဝီဖိသ့ၣ်တဖၣ်န့ၣ်တဲလီၤသး, ဝ့ၢ် ဒီတကးဟဲလီၤလီၤ ဒီတကးဟဲလီၤ ဒီတကးဟဲလီၤလၢသဝီပူၤ ပထံၣ်လၢသဝီချၢန့ၣ် ပလဲၤမၤဘုဖဲမုၢ်ဂၢၤန့ၣ်. ဒီးဖဲန့ၣ်ဘျီဒီး ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤလၢသဝီပူၤလီၤန့ၣ်နီၤ တဲကျၢၤလီၤသးလၢမ့ၢ် ဒီးတကးဟဲလီၤကၢ်အံၤကၢ်ဘးဖဲန့ၣ်ဘျီဒီး အဝဲသ့ၣ်န့ၣ်နီၤ တဖျဲန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်နီၤ. ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဘျီဒီး ဖဲန့ၣ်ဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တဲလိာ်သး တဖျဲညါဒုးဘၣ်လဲၤစံၣ်ဖဲလဲၣ်နီၤ. ဒီးဖဲန့ၣ်ဘျီဒုန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒီး တဲလိာ်သး အဝဲဒုးစံၣ်တဘၣ်လၢၤဘၣ် မၤတဘၣ်လၢၤဘၣ် ဘၣ်အိၣ်လၢဟံၣ်ပူၤဒီးဘၣ်ကးပ့ၤဒံဂၤပဲတြီလီၤနီၤ. ဒီးဖဲန့ၣ်ဘျီဒုန့ၣ် ပှၤဒူဖိသဝီဖိလၢပကတဲဟးကျဲကပီၤကျဲကပၤ ဟးတၢ်ချၢသ့ၣ်တဖၣ်န့ၣ် က့ၤထီၣ်စံၣ်အိၣ်ဝဲဒၣ်တဂၤလၢဟံၣ်ပူၤတဂၤလၢဟံၣ်ပူၤလီၤဒီး က့ၤအိၣ်ဝဲဒၣ်လၢဒၢးကိးပူၤန့ၣ် ကးပ့ၤတံၢ်ဃာ်ဝဲဒၣ်သုသ့ၣ်ဟံၣ်ဃီပဲတြီဂၤဖျၢၣ်ဂၤဖျၢၣ်ပြးလၢ်. ဒီးဖဲန့ၣ်ဘျီဒုန့ၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ်ဒုး တစံၣ်လီၤဟးဝဲဒၣ်လၢကျဲပူၤကျဲတီၤနီတဂၤလၢၤဘၣ် က့ၤထီၣ်စံၣ်အိၣ်ဝဲဒၣ်လၢဟံၣ်ပူၤကိးဂၤဒဲးပြးနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲမ့မ့ၢ်လၢဒီးတကးခံဒုန့ၣ်ဒုးဟဲလီၤလံနီၤ တဒုဒုစံၣ်အိၣ်တကပၤလီၤ. ဒီးဟဲလီၤဖဲန့ၣ်ဘျီဒုန့ၣ်ဒီး ဟဲလီၤဝဲဒၣ်လၢဒူပူၤသဝီပူၤဘျီဒုန့ၣ်နီၤ ဟဲလီၤပကတဲ တချုးတုၤလၢဒူပူၤသဝီပူၤဘၣ် ဟဲလီၤတုၤဝဲဒၣ်ဖဲဝၤစ့ၤလၢ ပှၤသူၣ်အီၣ်ဖျးအီၣ်ဘုလီၢ်သ့ၣ်တဖၣ်န့ၣ်န့ၣ် တဖျဲန့ၣ် ဒီးတကးဖးဒိၣ်ခံဒုန့ၣ် မၤဟးဂူာ်ဟးဂီၤက့ၤဝဲဒၣ်ပှၤဘုဝၤဟုနီၤ. မ့ၢ်မၤဘျ့ၣ်ဝဲဒၣ် မ့ၢ်ထဲးဖျိးလီၤဝဲဒၣ် မ့ၢ်မၤဝဲမနုၤမနုၤလဲၣ်သ့ၣ်ညါလၢၤဘၣ် ဘုဘၣ်န့ၣ် ဟးဂူာ်ဟးဂီၤဝဲဒၣ်ဒီဒူၣ်ဒီထၢ. ဒီးဖဲန့ၣ်ဘျီန့ၣ် ဒီးတကးဖးတံၢ်ဖးပှၢ်တဒုန့ၣ် တဲဝဲဒၣ် ပှၤကညီအသူၣ်အီၣ်ဖျးအီၣ်တၢ်တၢ်မုၢ်တၢ်ဘိသ့ၣ်တဖၣ်န့ၣ် ပကမၤဟးဂီၤက့ၤခဲလၢာ်လီၤ. ပမၤဟးဂီၤမ့ၢ်ဝံၤ ပကလဲၤလၢဒူပူၤသဝီပူၤန့ၣ် ပကဟးမၤဟးဂီၤက့ၤဒီးပှၤကညီဟံၣ်ဃီ. ဒီးဖဲန့ၣ်ဘျီန့ၣ်နီၤ ပကတဲဒီးတကးခံဒုန့ၣ် ဟဲလီၤလီၤန့ၣ်လၢသဝီချၢန့ၣ် မၤဟးဂီၤက့ၤဝဲဒၣ်ဒူဖိသဝီဖိအဘုအတၢ်မုၢ်တၢ်ဘိလၢသူၣ်အီၣ်ဖျးအီၣ်ဝဲသ့ၣ်တဖၣ်န့ၣ်. ဒီးဝံၤဘျီဒုန့ၣ်န့ၣ် ဒီးတကးဖးဒိၣ်ခံဒုန့ၣ် လဲၤလီၤဒီးဝဲဒၣ်လၢဒူပူၤသဝီပူၤလီၤန့ၣ်နီၤ တထံၣ်ဝဲဒၣ်ပှၤကညီနီတဂၤလၢၤဘၣ်ဖဲန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တုၤလၢဒီးတကးဖးဒိၣ်ခံဒုန့ၣ် ဟဲလီၤလၢဒူပူၤသဝီပူၤတထံၣ်ပှၤကညီလၢၤဘၣ်ဘျီဒုန့ၣ်ဒီး ဒီးတကးဖးတံၢ်ဖးပှၢ်တဒုန့ၣ်တဲဝဲဒၣ် ဒီး ဒူသဝီတဖျၢၣ်အံၤ ဟဲလီၤဒီးတထံၣ်ပှၤခူပှၤကညီလဲၣ်. မ့ၢ်ပှၤခူပှၤကညီလၢလဲၤစံၣ်က့ၤဖျီၣ် ဒီးတၢ်နၢဘၣ်မုာ်ယၤလၢပှၤကညီကၠိမုာ်န့ၣ် ပှၤကညီဒုးတထံၣ်မ့ၢ်ဘၣ်လဲၣ်နၤ. ပှၤကညီဒုးဘၣ်ဟးစံၣ်အိၣ်ခူသူၣ်တၢ်တီၤတီၤဧါလၢ. ဒီးမ့မ့ၢ်လၢဒူဖိသဝီဖိသ့ၣ်တဖၣ်န့ၣ်ခီဒုန့ၣ်နီၤ တုၤလၢနၢ်ဟူလီၤဝဲဒၣ်ဒီးတကးဖးဒိၣ်ကလုၢ်ယၤလီၤဒုး ဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်လဲၤကူၣ်နၤနီၤဖဲန့ၣ်. ဒီးဒူဖိသဝီဖိသ့ၣ်တဖၣ်န့ၣ်ခီန့ၣ် အိၣ်ဝဲဒၣ်လၢဟံၣ်ပူၤလီၤနီၤ. အိၣ်ဝဲဒၣ်လၢဟံၣ်ပူၤန့ၣ် ကးပ့ၤတံၢ်ယၤဝဲဒၣ်တြဲၤန့ၣ် အိၣ်ပျံၤတၢ်တပှၢ်တၢၢ်နီၤ ပျံၤဝဲဒၣ်လၢဒီးတကးဖးဒိၣ်ကအီၣ်. ဒီးဖဲန့ၣ်ဘျီန့ၣ်နီၤ ဒီးတကးဖးတံၢ်ဖးပှၢ်တဒုန့ၣ် လဲၤဂီၤဝဲဒၣ်လၢသဝီပူၤ ကွၢ်ဝဲဒၣ်ပှၤဟံၣ်တဖျၢၣ်တဖျၢၣ်တဖျၢၣ် ပှၤကညီတအိၣ်နီတဂၤလၢၤဘၣ်ဘျီန့ၣ် ဒီးတကးဖးတံၢ်ဖးပှၢ်တဒုန့ၣ် တီဟးဂီၤဝဲဒၣ်ပှၤဟံၣ်ဒူၣ်ကပၤန့ၣ်နီၤ. တီဟးဂီၤဝဲဒၣ်ပှၤဟံၣ်ဒူၣ်ကပၤလီၤန့ၣ်နီၤ တီဝဲဒၣ်လၢပှၤဟံၣ်တဖျၢၣ်န့ၣ် ဘၣ်လၢပှၤကညီအိၣ်ယၤနီၤ ပှၤကညီအိၣ်ဝဲဒၣ်လၢအကိးဒီးပှၤကညီစံၣ်အိၣ်ခူသူၣ်တၢ်. ဒီးတုၤလၢတီဝဲဒၣ်ပှၤဟံၣ်ကပၤလီၤန့ၣ် ပှၤဟံၣ်လီၤပှီၤတက့ၢ်လီၤဒီး မ့မ့ၢ်လၢပှၤကညီအိၣ်ဝဲဒၣ်လၢဟံၣ်ကိးပူၤန့ၣ် အိၣ်ဝဲဒၣ်လၢပှၤဖုပှၢ်ပှၤမုၣ်ပှၢ် မ့ၢ်ပှၤဖိသၣ်ပိာ်ခွါဖိဧါ ဒီဒူၣ်ဒီထၢနီၤ. ဒီးဖဲန့ၣ်ဘျီန့ၣ်ဒီး ပကတဲပှၤဟံၣ်ကစၢ်ဒူဖိသဝီဖိသ့ၣ်တဖၣ်န့ၣ် တုၤလၢဒီးတကးတီပှၤဟံၣ်လီၤဒီး ပျံၤတၢ်လီၤ ကိးပသူလီၤဒီးဝဲတထံၣ်န့ၣ်ဧါနီၤဖဲန့ၣ်. ဒီးဖဲန့ၣ်ဘျီဒီး ပှၤကညီသ့ၣ်တဖၣ်န့ၣ် ကိးပသူကိးပလီၢ်လီၤန့ၣ် ကိးဝဲဒၣ်လၢကလုၢ်ဖးဒိၣ်နီၤ. ဒီးဒီးတကးန့ၣ်နီၤ တုၤလၢထံၣ်ဝဲဒၣ်လၢပှၤကညီကိးပသူလီၤလၢကလုၢ်ဖးဒိၣ်နၢ်ဟူလီၤဒီး အဝဲတဲန့ၢ်ပှၤကညီန့ၣ် နသုတရဲၣ်န့ၣ် ယကမၤဟးဂီၤက့ၤနသုခဲလၢာ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဒီးတကးတီဟးဂီၤဝဲဒၣ်ပှၤကညီဟံၣ်နီၤ. ဒီးတကးတီဟးဂီၤဝဲဒၣ်ပှၤကညီဟံၣ်ဘျီဒုန့ၣ်န့ၣ် မ့မ့ၢ်လၢပကတဲ ဟံၣ်ကစၢ်ပိာ်ခွါန့ၣ် တုၤလၢထံၣ်လီၤဝဲဒၣ်ဒီးတကးတီဟးဂီၤဟံၣ်လီၤဒုန့ၣ် အဝဲထုးလီၤဝဲဒၣ်အကျိပဲာ်တီၤနီၤ. ဒီးအဝဲထုးလီၤဝဲဒၣ်အကျိပဲာ်တီၤလီၤဒီး ဘၣ်ယိၣ်ဝဲဒၣ်လၢဒီးတကးကအ့ၣ်သံအီၤဒီး အဝဲကခးဝဲဒၣ်ဒီးတကးန့ၣ်သ့နီၤ. အဝဲထုးလီၤဝဲဒၣ်အကျိပဲာ်တီၤလီၤဒုန့ၣ် အဝဲထုးလီၤဝဲဝံၤလီၤဒီး အဝဲခးဝဲဒၣ်ဒီးတကးဖါတံၢ်တဒုနီၤ. ဒီးအဝဲခးဝဲဒၣ်ဒီးတကးဖါတံၢ်တဒုန့ၣ်ဒီး ကျိန့ၣ်ခးဝဲဒၣ်ဒ်အီၤတၢ်အံၤ ခးဝဲတၢ်အံၤထံၣ်ဃီဒီး ဒီးတကးဖါတံၢ်ဒုးခးဝဲနာ်က့ၤသ့ၣ် အတၢ်တနုာ်နီၤ အတၢ်ဘ့ၣ်တီၣ်ဆူၣ်တီၣ်ဒီး ဒီးတုၤလၢပကတဲဖါတံၢ်တဂၤန့ၣ် ခးဝဲဒၣ်ဒီးတကးဖါတံၢ်ဖးပှၢ်တဒုန့ၣ်ဒီးကျိလီၤန့ၣ် ဒီးတကးဖါတံၢ်တဒုနာ်က့ၤသ့ၣ်ပှံလီၤလီၤနီၤ. ဒီးဖဲန့ၣ်ဘျီန့ၣ် ဒီးတကးဖါတံၢ်တဒုန့ၣ် တဲဘၣ်န့ၢ်ဝဲဒၣ်ဖါတံၢ်တဂၤန့ၣ် အီ နၤအံၤနကမၤသံယၤမးနီၤ. နၤအံၤနပှၤလီၤသး နပှၤကညီလၢဖးဘူၣ်ဖးမုာ်ဒၣ်တဂၤညါမး. ဒီးဖဲန့ၣ်ဘျီန့ၣ် ဒီးတကးဖီၣ်လီၤဝဲဒၣ်ဖါတံၢ်တဂၤန့ၣ်ဘျီန့ၣ် ဖီၣ်ဘျီန့ၣ် အ့ၣ်တိာ်ဝဲဒၣ်ခိၣ်သၣ်ဃံဖျၣ်လီၤနီၤ. ဒီးတုၤလၢဒီးတကးဖါတံၢ်ဖးပှၢ်တဒုန့ၣ် အ့ၣ်တိာ်က့ၤဝဲဒၣ်ဖါတံၢ်တဂၤခိၣ်သၣ်ဃံလီၤဖဲန့ၣ်န့ၣ်နီၤ မ့မ့ၢ်လၢအဖိအမါ မ့ၢ်အမံၤပှၢ်ပိာ်မုၣ်ပိာ်ခွါသ့ၣ်တဖၣ်န့ၣ် ပျံၤတၢ်ကိးပသူကိးပလီဟီၣ်ဝဲတထံၣ်န့ၣ်နီၤ. ဒီးပကတဲဖါတံၢ်တဂၤန့ၣ်ဒီး တုၤလၢဒီးတကးဖါတံၢ်ဖးပှၢ်အ့ၣ်တိာ်ခိၣ်သၣ်ဃံလီၤဒီး သွံၣ်လီၤပှီၤယုၢ်နီၤ. ဒီးတကးသရံးလီၤလၢကိာ်ပူၤ ဒီးတကးအ့ၣ်အီၣ်ညၣ်နီၤ ဒီးတကးခံဒုန့ၣ် အ့ၣ်တိာ်ဝီၢ်က့ၤဝဲဒၣ်ဖါတံၢ်တဂၤန့ၣ်ညါန့ၣ်. ဒီးဖဲန့ၣ်တုၤလၢဒီးတကးဖါတံၢ်တဒုန့ၣ် အ့ၣ်ဝဲဒၣ်ပှၤကညီန့ၣ်ဘျီဒုန့ၣ်န့ၣ် ဖဲန့ၣ်ဘျီန့ၣ်ဒီး မ့မ့ၢ်လၢ ဖါတံၢ်လၢဒီးတကးအ့ၣ်သံအီၤတဂၤ ဒ်အဖိအမံၤပှၢ်သ့ၣ်တဖၣ်န့ၣ် စံးလီၤဝဲဒၣ်လၢဟံၣ်ပူၤကၠံနီၤ ဖဲန့ၣ် စ ဘျီန့ၣ် ကိးပသူကိးပလီဒီးဟီၣ်ဒီးယၢၤ တဲဝဲဒၣ် ဒီးတကးအီၣ်ပှၤကညီလံလံ, ဒီးတကးအီၣ်ပှၤကညီလီၤ စံၣ်မ့ၢ်အံၤနီၤ. ဒီးတုၤလၢအသုသ့ၣ်တဖၣ်န့ၣ် တဲဝဲဒၣ်လၢဒီးတကးဟဲလီၤအီၣ်တၢ်ဘျီညါ ဖဲန့ၣ် ကယဲၢ်မ့ၢ်ဝဲဒၣ်ပှၤကညီလၢအိၣ်ဝဲဒၣ်ဟံၣ်ပူၤသ့ၣ်တဖၣ်န့ၣ် ဖုလီၤဝဲဒၣ်လၢဟီၣ်ခိၣ်လိၤ စံၣ်လီၤဝဲဒၣ်ဒီဒူၣ်ဒီထၢန့ၣ်နီၤ. သဝီဒီတဖျၢၣ်န့ၣ် ပှၤစံၣ်ဝဲဒၣ်တထံၣ်န့ၣ်နီၤ, စံၣ်ဝဲဒၣ်ဒီးဒံၣ်ဆံးဒီးဖိဆံး စံၣ်ကိးပသူကိးပလီဒီးဟီၣ်ဒီးယၢၤယါဖဲန့ၣ်န့ၣ်. ဒီးပကတဲဖဲန့ၣ် ဒူဖိသဝီဖိသ့ၣ်တဖၣ်န့ၣ် စံၣ်ထီၣ်က့ၤဝဲဒၣ်လၢသဝီချၢဒီးလဲၤစံၣ်က့ၤဝဲဒၣ်လၢသဝီအဂၤတဖျၢၣ်. ဒီးမ့မ့ၢ်လၢဒီးတကးဖါတံၢ်ဒီးဒီးတကးမိၢ်ပှၢ်ခံဒုန့ၣ်ဒုး ဟဲလီၤဝဲဒၣ်လၢသဝီပူၤတဖျဲညါန့ၣ်ဒုး ကယဲၢ်မ့ၢ်ပှၤဟံၣ်အိၣ်သ့ၣ်တဖၣ်နီၤ အဝဲသ့ၣ်လူၤတီၢ်ဟးဂီၤမၤလီၤမုၢ်လီၤပှီၢ် ဒူသဝီဒီတဖျၢၣ်န့ၣ် ဟံၣ်သ့ၣ်တဖၣ်န့ၣ် တအိၣ်ဘၣ်ဝဲဒၣ်တၢ်မုာ်နီတဖျၢၣ်လၢၤဘၣ်နီၤဖဲန့ၣ်. ကယဲၢ်မ့ၢ်ဟံၣ်သ့ၣ်တဖၣ်န့ၣ် အိၣ်န့ၣ် ဒီးတကးမၤဟးဂူာ်ဟးဂီၤလၢာ်ကၠီနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဒီးတကးဖးဒိၣ်န့ၣ် အဝဲလဲၤမၤဟးဂူာ်ဟးဂီၤဒၣ်လၢမုၢ်လၢကၠီဘျီဒု ဖဲန့ၣ်ဘျီန့ၣ်ဒီး ပကတဲမ့မ့ၢ်လၢဖုသီခါဒုအိၣ်ဝဲဒၣ်လၢဖၠါလၢတၢ်လူၢ်ခိၣ်လၢသဝီချၢန့ၣ်သနီၤ. ဒီးဖဲန့ၣ်ဘျီန့ၣ် ဖုသီခါဒုသ့ၣ်ညါလံနီၤ. ဖုသီခါန့ၣ်သ့ၣ်ညါဝဲဒၣ်လၢဒီးတကးဖးဒိၣ်ဟဲလီၤတုၤလၢသဝီပူၤ မၤဟးဂူာ်ဟးဂီၤဒၣ်လံ. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်တပှဲၤဖိအတကၣ်ဖိအပၢ်န့ၣ် ကဲ ခဲကနံၣ်န့ၣ် သုနၢ်ဟူလီၤမ့ၢ်ဧါ. အဝဲဒုးတၢ်ကစီၣ်ဧါ မ့ၢ်တၢ်မနုၤဧါ တၢ်ကစီၣ်လၢအၢအသီအတဂ့ၤတဝါဘၣ်ဒုးတသ့ၣ်ညါလၢၤဘၣ်. အဝဲဒုးလၢဒူပူၤသဝီပူၤဒုးဘၣ် ဒူဖိသဝီဖိစံၣ်ကိးပသူကိးပလီစံၣ်က့ၤလၢဒူသဝီအဂၤလၢာ်လံ. မ့မ့ၢ်ဟံၣ်တဖၣ်န့ၣ်ဒုးပှၤအိၣ်တသ့နီတဂၤလၢၤဘၣ် ဒီးတကးဟဲမၤဟးဂူာ်ဟးဂီၤလၢာ်ကၠီနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖုသီခါန့ၣ် အဝဲတဲဘၣ်န့ၢ်အတပှဲၤဖိယါန့ၣ် အတကၣ်ဖိသ့ၣ်တဖၣ်န့ၣ် ကန့ၣ်ဘျီဒီး ဖုသီခါန့ၣ်တဲန့ၢ်ဝဲဒၣ်အတကၣ်ဖိတပှဲၤဖိသ့ၣ်တဖၣ်န့ၣ် သုတဘၣ်လိၣ်ဟးလၢတၢ်ချၢနီတဂၤတဂ့ၤ အိၣ်လၢဖၠၣ်န့ၣ်ကဲလီၤ. ပအိၣ်တၢ်လီၢ်အံၤနီၤ ဘၣ်ဒီးတလိၤဒီး ဒီးတကးခံဒုန့ၣ် အခိၣ်သၣ်ဃံဟဲလီၤအကျိၤအကျဲဘၣ် အဃိသတးန့ၣ်ဒီး ဒီးတကးခံဒုန့ၣ် တဟဲတုၤလၢပအိၣ်ဘၣ်. အဃိသတးန့ၣ်ဒီး ပကအိၣ်လၢဖၠၣ်ဘိၣ်ဘှ့ၣ်ဘိၣ်ဘှီၣ် ပကအိၣ်ပလီၢ်သူၣ်ပလီၢ်သးနီၤ. ဒီးဖဲန့ၣ်ဘျီန့ၣ်ဒီး ပကတဲတုၤလၢဖုသီခါန့ၣ် တဲဘၣ်အဖိလံၤအတပှဲၤဖိအနဲၣ် လၢတၢ်ဂ့ၢ်တၢ်ကျိၤညါန့ၣ်ဘျီဒီး ပကတဲအတပှဲၤဖိအနဲၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဘှ့ၣ်ယုၢ်လၢလၢဖၠၣ်ပူၤန့ၣ် သီၣ်တဘူၣ်နီတဂၤလၢၤဘၣ်. ဒီးမ့မ့ၢ်လၢဒီးတကးဖါတံၢ်ဒီးဒီးတကးမိၢ်ပှၢ်ခံဒုန့ၣ်နီၤ ဟဲလီၤလၢဒူပူၤသဝီပူၤန့ၣ် ဟးမၤဟးဂူာ်ဟးဂီၤ ဟးတီၢ်ဟးဂီၤက့ၤ မ့ၢ်ပှၤဟံၣ်ပှၤဃီ ဒူသဝီဒီတဖျၢၣ်န့ၣ် ဟံၣ်ဟးဂီၤလၢာ်ကၠီနီၤ. ဒီးတုၤလၢဒီးတကးခံဒုန့ၣ် ဟဲတီၢ်ဟးဂီၤဝဲဒၣ်ပှၤဟံၣ်ပှၤဃီမနုၤမတၤလၢာ်လီၤန့ၣ်ဧါနီၤ. ဖဲန့ၣ်ဘျီဒုန့ၣ်ဒီး ပကတဲ အဝဲဒၣ် ဒီးတကးဖါတံၢ်ဖါပှၢ်တဒုန့ၣ်န့ၣ် တဲဘၣ်န့ၢ်ဝဲဒၣ်ဒီးတကးမိၢ်ပှၢ်တဒုန့ၣ် ကဲ အဝဲဒုးပဟဲလီၤလၢဒူပူၤသဝီပူၤဒုး ပဟးမၤဟးဂူာ်ဟးဂီၤပှၤဟံၣ်ဝံၤတနီၤလံ. အိၣ်ထီၣ်က့ၤလၢပကဘၣ်လဲၤလူၤဃုက့ၤဝဲဒၣ်ကစီၤပၤအခူဝ့ၢ်အိၣ်တၢ်လီၢ်ဖဲလဲၣ်လီၤနီၤ. ဒီးသနာ်က့ခီဒုန့ၣ်န့ၣ်နီၤ ကျဲတဘိလၢပလဲၤလၢကယဲၢ်မ့ၢ်ပထံၣ်ဝဲဒၣ်ပှၤကညီအိၣ်တၢ်လီၢ် ပှၤကညီဟံၣ်ဃီ ပှၤကညီဒူသဝီဒုး ပကမၤဟးဂူာ်ဟးဂီၤက့ၤခဲလၢာ်လီၤ. ပတပာ်အိၣ်နီတဖျၢၣ်လၢၤဘၣ်. ကယဲၢ်မ့ၢ်ပထံၣ်တၢ်ပီးတၢ်လီတၢ်သူၣ်ထီၣ်သ့ၣ်တဖၣ်န့ၣ် ပကမၤဟးဂူာ်ဟးဂီၤက့ၤကစီၤပၤအခူဝ့ၢ်ခဲလၢာ်လီၤ. ပှၤကညီတဂၤလၢ်လၢ်လၢမ့ၢ်မၤဆါပှၤဒုး ပကမၤသံ ပကအီၣ်က့ၤဝဲသ့ၣ်ညါခဲလၢာ်လီၤ. ဒီးဖဲန့ၣ်ဘျီန့ၣ်ဒီး ပကတဲတုၤလၢဒီးတကးဖါတံၢ်ဖါပှၢ်တဒုန့ၣ် ပာ်လီၤသးဒီးတဲဝဲဒ်န့ၣ်ဘျီန့ၣ် အဝဲလဲၤလီၤနၤလီၤ. ဒီးမ့မ့ၢ်လၢဒူဖိသဝီဖိလၢစံၣ်လၢပကတဲဟးထီၣ်က့ၤလၢသဝီချၢသ့ၣ်တဖၣ်န့ၣ်န့ၣ်နီၤ အဝဲသ့ၣ်စံၣ်စံၣ်စံၣ်ဘျီဒီးလဲၤအိၣ်က့ၤဝဲဒၣ်လၢသဝီဂၤတဖျၢၣ်နၤနီၤ. ဒီးပှၤသဝီဖိသ့ၣ်တဖၣ်န့ၣ် လဲၤတုၤဝဲဒၣ်လၢသဝီဂၤတဖျၢၣ်လီၤဒီး ဖဲန့ၣ်န့ၣ် လဲၤတုၤဝဲဒၣ်လၢသဝီဂၤတဖျၢၣ်လီၤဒီး သဝီတဖျၢၣ်န့ၣ် စံးဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ဒီးနသုဘၣ်မနုၤလီၤ နသုဟဲစံၣ်ညါဒီဒူဒီထၢ သဝီဒီတဖျၢၣ်ဒီးဒံၣ်ဆံးဒီးဖိဆံးဒီးသူၣ်က့သးပှၢ်သုတၢ်အံၤမ့ၢ် တၢ်ဒုးတၢ်ယၤကဲထီၣ်လၢသုသဝီတမံၤမံၤဃီဧါ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပှၤသဝီဖိသ့ၣ်တဖၣ်န့ၣ်ဒီးတဲန့ၢ်ဝဲဒၣ်သဝီဖိလၢအဂၤန့ၣ် တမ့ၢ်ဘၣ် လၢပသဝီန့ၣ် ဒီးတကးဖးဒိၣ်ဟဲလီၤခံဒုလီၤ ခဲကနံၣ် အဃိသတးန့ၣ်န့ၣ် ပဟဲစံၣ်လၢသုအိၣ်ဒီးတကးခံဒုန့ၣ်ဒုး ပှၤဟဲလီၤလၢဒူပူၤသဝီပူၤန့ၣ်နီၤ မၤဟးဂူာ်ဟးဂီၤက့ၤပဟံၣ်ပဃီ တကးဒံးဘၣ်မဲာ်ညါန့ၣ်နီၤ အီၣ်သံပှၤဒီးပှၤကညီတဂၤလံ ခဲကနံၣ်န့ၣ်. ဒီးတုၤလၢဖဲန့ၣ်ဘျီဒီး ပှၤဒူဖိသဝီဖိလၢအအိၣ်လၢသဝီဖဲန့ၣ်သ့ၣ်တဖၣ်န့ၣ် နၢ်ဟူဝဲဒၣ်ပှၤဟဲတဲအီၤယါန့ၣ်ဘျီဒီး အၢနၤဝဲတဲဒီးသုတၢ်အံၤကလဲၣ်နၤ မ့ၢ်မ့ၢ်ယါနၤ သုတဲလၢဒီးတကးဟဲလီၤအီၣ်ဒၣ်လၢဒူပူၤသဝီပူၤခါ သုတၢ်အံၤဒီးတယၤတဘၣ်လဲၣ်. ဒီးဖဲန့ၣ်ဘျီဒုန့ၣ်ဒီး ပှၤသဝီလၢအဂၤသ့ၣ်တဖၣ်န့ၣ်တဲ ပအိၣ်အနံၣ်အလါပှဲၤပှဲၤ တနၢ်ဟူဒီးတကးဟဲလီၤအီၣ်ဒၣ် တနၢ်ဟူဘၣ်ဘီၣ်သိၣ်ဟဲလီၤအီၣ်ဒၣ်နီတဘျီ လၢတဘျီညါသုဟဲတဲမးလၢဒီးတကးဟဲလီၤအီၣ်ဒၣ်ဒုးမ့ၢ်မ့ၢ်န့ၣ်တၢ်ကဧါနၤ. ဒီးသဝီဖိလၢလဲၤစံၣ်ဖဲန့ၣ်သ့ၣ်တဖၣ်ဒုးဒီး တဲဘၣ်န့ၢ်ဝဲဒၣ်ပှၤသဝီဖိတဖၣ်န့ၣ်န့ၣ် ဒီးနမ့ၢ်တနာ်ဘၣ်နခိးကွၢ်သ့ ဘၣ်သ့ၣ်သ့ၣ်န့ၣ် ဒီးတကးဖါတံၢ်ဖါပှၢ်မိၢ်ပှၢ်ဖးဒိၣ်ခံဒုန့ၣ် လဲၤတဘၣ်မ့ၢ်ဟဲဘၣ်ကျဲဖဲဒုးနသုကထံၣ်ဘၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢသဝီဖိ လၢအစံၣ်သ့ၣ်တဖၣ်န့ၣ်လဲၤလီၤန့ၣ်ဒီး တဲဘၣ်ဒီးပှၤသဝီဖဲန့ၣ်သ့ၣ်တဖၣ်လီၤန့ၣ်နီၤ. ပှၤသဝီဖဲန့ၣ်သ့ၣ်တဖၣ်န့ၣ် အိၣ်ဘျီန့ၣ် ပျံၤတၢ်ဖုးတၢ်နီၤ. ပျံၤဝဲဒၣ်လၢဒီးတကးဟဲလီၤကျိၤကျဲန့ၣ် ကဘၣ်ဝဲဒၣ်လၢအဒူသဝီသ့ၣ်ကျဲအဃိသတးန့ၣ်န့ၣ် ဖဲန့ၣ်န့ၣ် ဒူသဝီလၢအဂၤသ့ၣ်တဖၣ်န့ၣ် အိၣ်န့ၣ်ပျံၤတၢ်ဖုးတၢ်တပှၢ်တၢၢ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ မ့မ့ၢ်လၢဒီးတကးဖါတံၢ်ဖးပှၢ်ဒီးဒီးတကးမိၢ်ပှၢ်တဒုန့ၣ်နီၤ ပကတဲသုသ့ၣ်လဲၤဝဲဒၣ်လၢသဝီဒီးအဂၤတဖျၢၣ်န့ၣ် လဲၤလီၤလီၤနၤနီၤ ပိာ်အီၣ်သးခံဘျီန့ၣ် ဒီးတကးခံဒုန့ၣ် ပကတဲသုသ့ၣ်ပိာ်အီၣ်သးခံဘျီ လဲၤဒီးဝဲဒၣ်တၢ်လီၢ်လၢအသီတတီၤန့ၣ် တုၤဝဲဒၣ်လၢ ပကတဲတၢ်လီၢ်ဒ်သိးလၢခူပူၤဝ့ၢ်ပူၤနၤဧၢနီၤ. ဒီးတုၤလၢဒီးတကးခံဒုန့ၣ် လဲၤတုၤဝဲဒၣ်လၢတၢ်လီၢ်တတီၤဒ်သိးလၢပကတဲမ့ၢ်ဝဲဒၣ်ခူပူၤဝ့ၢ်ပူၤ ပှၤဆါတၢ်လီၢ်ဖဲန့ၣ်ဘျီန့ၣ် ပကတဲပှၤကညီဖိပှၤကမျၢၢ်လၢအိၣ်ဖဲန့ၣ်သ့ၣ်တဖၣ်န့ၣ်န့ၣ် ထံၣ်လီၤဝဲဒၣ်ဒီးတကးဖါတံၢ်ယၤမိၢ်ပှၢ်ခံဒုန့ၣ် ဟဲလီၤဘျီန့ၣ်ဧါ. ဖဲန့ၣ်ဘျီန့ၣ် ပှၤကမျၢၢ်သ့ၣ်တဖၣ်န့ၣ် ကိးပသူလီၤလၢကလုၢ်ဖးဒိၣ်တဲ ဝ့ၢ်ဒီးတကးဖးဒိၣ်ဟဲလီၤခံဒုလီၤ. ဒီးဖဲန့ၣ်ဘျီန့ၣ်နီၤ ဒီးတကးဖးဒိၣ်ခံဒုန့ၣ် ကိးပသူလီၤဝဲဒၣ်လၢကလုၢ်ဖးဒိၣ်လီၤန့ၣ် ဟဲလီၤန့ၣ် ကိးပသူကိးပလီၤနီၤ. ဒီးဖဲန့ၣ်န့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ် တုၤလီၤထံၣ်လီၤဝဲဒၣ်ဒီးတကးဖးဒိၣ်ခံဒုန့ၣ် ဟဲလီၤဘျီဒီး သုသ့ၣ်ကိးပသူကိးပလီၤပျံၤတၢ်ဖုးတၢ်ဖဲန့ၣ်ဘျီန့ၣ် ဒီးတကးဖးဒိၣ်ခံဒုနာ်က့သ့ၣ်ဟဲလီၤန့ၣ်ဧါ. ဒီးဖဲန့ၣ် ဟဲလီၤဘျီဒုန့ၣ်ဒီး ဟးမၤဂုာ်ဟးဂီၤဝဲဒၣ် ဟးကွံာ်တၢ်ဟးတီၢ်တၢ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ် စံၣ်ကိးပလီၤကိးပသူဝဲတထံၣ်န့ၣ်နီၤ ဖဲန့ၣ်ဘျီန့ၣ်ဒီး ပကတဲပှၤကမျၢၢ်သ့ၣ်တဖၣ်န့ၣ်စံၣ်လီၤနၤ. ဒီးဖဲန့ၣ်ဘျီဒုဒီး မ့မ့ၢ်လၢဒီးတကးဖးဒိၣ်ခံဒုန့ၣ်ဧါနီၤ တုၤလၢဟဲတုၤလီၤဝဲဒၣ်ဖဲတၢ်လီၢ်ဖဲ ဒ်သိးလၢခူပူၤဝ့ၢ်ပူၤဖဲန့ၣ်ဘျီဒီး ဟးမၤဟးဂီၤဝဲဒၣ်ပှၤဆါတၢ်တၢ်အီၣ်ကျး မ့ၢ်ပှၤဟံၣ်ပှၤဃီအတၢ်သူၣ်ထီၣ် ဟးမၤဟးဂူာ်ဟးဂီၤဝဲဒၣ်ကယၢ်ပာ်နီၤ. ဒီးဖဲန့ၣ်ဘျီန့ၣ်ဒီး ပကတဲတုၤလၢဒီးတကးဖးဒိၣ်ခံဒုန့ၣ် ဟဲလီၤတုၤဝဲဒၣ်လၢန့ၢ်ဝဲဒၣ်လၢခူပူၤဝ့ၢ်ပူၤဘျီန့ၣ် ဖဲန့ၣ်ဘျီန့ၣ်ဧါနီၤ ပကတဲပှၤကမျၢၢ်သ့ၣ်တဖၣ်န့ၣ် ကအံၣ်လီၤဝဲဒၣ်တဲဝဲဒၣ် ဝ့ၢ်တၢ်ဝဲဒု ဒီးတကးဖးဒိၣ်ဟဲလီၤလၢခူပူၤဝ့ၢ်ပူၤလၢတၢ်လီၢ်တၢ်ကျဲဘူးလီၤဒီးကစီၤပၤတၢ်လီၢ်လံမၢ်. ဒၣ်ဝဲဒု ပကဘၣ်တဲပျးဘၣ်က့ၤကစီၤပၤလီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲပှၤကမျၢၢ်ဖဲန့ၣ်သ့ၣ်တဖၣ်န့ၣ်န့ၣ် တဲဘၣ်လိာ်သး တၢ်ဝဲဒု ပကဘၣ်မၢလီၤကစီၤပၤအခ့အပှၤသုးမုၢ်သံၣ်ဘိဟဲလီၤလီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဒုပကတဲကမျၢၢ်သ့ၣ်တဖၣ်န့ၣ်န့ၣ် ပျံၤတၢ်ဖုးတၢ်စ့ၢ်ဒိၣ်ဘျီဒီး လဲၤစံၣ်တဲဘၣ်ဝဲဒၣ်ပှၤဘၣ်မူဘၣ်ဒါဒ်သိးလၢသုးအသံၣ်လၢကစီၤပၤအပျဲၢ်သ့ၣ်တဖၣ်န့ၣ်နီၤ လဲၤတဲဝဲဒၣ်ဝ့ၢ်ဒီးတကးဖးဒိၣ်ဟဲလီၤလံနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ကစီၤပၤအခ့အပှၤအပျဲၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် ဟဲလီၤလီၤနၤနီၤ ဟဲလူၤတရီးဝဲဒၣ်ဒီးတကးအခိၣ်န့ၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တုၤလၢကစီၤပၤအပျဲၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် ဟဲလီၤတရီးဝဲဒၣ်ဒီးတကးအခိၣ်လီၤဒု တိၢ်ဘၣ်သဂၢၢ်လီၤဝဲဒၣ်သးဒီးဒီးတကးနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤအပျဲၢ်သ့ၣ်တဖၣ်န့ၣ် တုၤလၢထံၣ်ဝဲဒၣ်ဒီးတကးဖးဒိၣ်ခံဒုန့ၣ် ဟးမၤဂုာ်ဟးဂီၤဟးတီၢ်ဟးဂီၤဒၣ်လၢခူပူၤဝ့ၢ်ပူၤကါအံၤကါဘၣ်ဘျီန့ၣ်ဧါနီၤ. ဖဲန့ၣ်ဘျီန့ၣ်န့ၣ် ကစီၤပၤအပျဲၢ်သ့ၣ်တဖၣ်န့ၣ် ခးဝဲဒၣ်ချံၣ်န့ၣ်နီၤ ခးဝဲဒၣ် ဒီးတကးဖးဒိၣ်ခံဒုန့ၣ်ဒီးချံၣ်န့ၣ် တုၤလၢအဝဲသ့ၣ်တဖၣ်န့ၣ် ခးဝဲဒၣ်ဒီးတကးဖးဒိၣ်ခံဒုန့ၣ်ဒီးချံၣ်ဘျီဒုန့ၣ်ဧါ ဖဲန့ၣ်ဘျီန့ၣ်ဒီး ဒီးတကးဖးဒိၣ်ခံဒုန့ၣ် တုၤလၢကစီၤပၤအပျဲၢ်ခးဒီးချံၣ်လီၤဒီး ပှံလီၤတၢ်နီၤ. ဒီးဒီးတကးဖးဒိၣ်ခံဒုန့ၣ် ပှံလီၤတၢ်ဒုတဲ ဝဲ နသုတရဲၣ်နသုခးဝဲဒီးချံၣ်အီၤ, နသုကမၤညီတပှၢ်တၢၢ်ဧါ, နသုကဘူၣ်တၢ်တပှၢ်တၢၢ်ဧါ. ဒီးဖဲန့ၣ်ဘျီန့ၣ် ပကတဲဒီးတကးခံဒုန့ၣ် ပှံလီၤတၢ်ဒီး တီလူၤကွံာ်လူၤတီဝဲဒၣ်ကစီၤပၤအခ့အပှၤအပျဲၢ်သ့ၣ်တဖၣ်နီၤ. ဒီးကစီၤပၤအခ့အပှၤအပျဲၢ်သ့ၣ်တဖၣ်နာ်က့သ့ၣ်န့ၣ် တုၤလၢဒီးတကးလူၤကွံာ်လူၤတီဝဲသ့ၣ်လီၤ အဝဲသ့ၣ်နာ်က့သ့ၣ်ခးဝဲဒၣ်ဒီးတကးဖးဒိၣ်ခံဒုန့ၣ်ဒီးချံၣ်တပှၢ်လီၤနီၤ. ဒီးဖဲန့ၣ်ဘျီဒီးကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ် ခးဝဲဒၣ်ဒီးတကးခံဒုန့ၣ်ဒီးချံၣ်န့ၣ် ခးဝဲဒၣ်နာ်က့သ့ၣ်အတၢ်တနၢၤဘၣ်နီၤ ခီဖျိလၢအဆူၣ်တီၣ်အဘ့ၣ်တီၣ်. ဒီးဖဲန့ၣ်ဘျီန့ၣ်ဒီး ဒီးတကးဖးဒိၣ်ခံဒုန့ၣ်ဒီး ကစီၤပၤအပျဲၢ်န့ၣ် ဒုးလိာ်သးယါနီၤ. ဒီးဖဲန့ၣ်ဘျီဒီး သုသ့ၣ်ဒုးလိာ်သး ဖဲန့ၣ်ဘျီဒီး ဒီးတကးဖးဒိၣ်ဒုန့ၣ် ဖီၣ်န့ၢ်ဝဲဒၣ်ပှၤဟံၣ်တၢ်ပီးတၢ်လီ အမ့ၢ်သ့ၣ်ကုၤသ့ၣ်ကျီ အကွံာ်ဒီးဝဲဒၣ်ကစီၤပၤအပျဲၢ်သ့ၣ်တဖၣ်န့ၣ်နီၤ. ဒီးပကတဲကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ် တုၤလၢဒီးတကးကွံာ်ဒီးဝဲသ့ၣ်ဒီးသ့ၣ်မုၢ်သံၣ်ကျီဒီးလၢဒီးလ့ဘၣ်လီၤန့ၣ်ဧါ ဘၣ်ဒိဘၣ်ထံးဒီးဝဲဒၣ်ဒီဒူၣ်ဒီဂီၢ်လီၤနၤနီၤ. ဒီးတုၤလၢဘၣ်ဒိဘၣ်ထံးတနီၤလီၤန့ၣ်ဧါနီၤ ဒီးတကးဖးဒိၣ်ခံဒုန့ၣ် ဖီၣ်ကဝီၤလီၤဝဲဒၣ်ပှၤသုးဖိသ့ၣ်တဖၣ်န့ၣ်လီၤန့ၣ် အ့ၣ်ထုးအ့ၣ်တိၤဝဲဒၣ်နီၤ. ဒီးတုၤလၢဒီးတကးဖးဒိၣ်ခံဒုန့ၣ် အ့ၣ်ထုးအ့ၣ်တိၤဝဲဒၣ်ကစီၤပၤသုးမုၢ်သံၣ်ဘိယါန့ၣ် တနီၤဘျီန့ၣ်န့ၣ် ဖဲန့ၣ်ဘျီန့ၣ်ဒီး ကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဘျီဒုန့ၣ် တူၢ်ဝဲဒၣ်ဒီးတကးဖးဒိၣ်ခံဒုန့ၣ် တန့ၢ်လၢၤဘၣ်နီၤ. ဒီးတုၤလၢကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ် တူၢ်ဝဲဒၣ်ဒီးတကးဖးဒိၣ်ခံဒုန့ၣ် တန့ၢ်လၢၤဘၣ်ဘျီဒုန့ၣ်န့ၣ် ဖဲန့ၣ်ကစီၤပၤသုးဖိသ့ၣ်တဖၣ်န့ၣ် တဲလိာ်သး ဂုာ်ခံ ဂုာ်ခံ မၤလၢၤတဂ့ၤ မၤလၢၤတဂ့ၤ ပှၤဒီးတကးခံဒုဒုဂံၢ်ဆူၣ်မး လီၤပျံၤလီၤဖုးမးလီၤ အီသံးအ့ၣ်သံးပှၤကညီငါငါဒီးဒီးတကးခံဒု ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤအပျဲၢ်သ့ၣ်တဖၣ်န့ၣ် ဂုာ်ခံလီၤကဲအံၤနီၤ. ဒီးမ့မ့ၢ်လၢပှၤကမျၢၢ်အိၣ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ် ဒုတဖျဲၣ်န့ၣ်ဒု နတထံၣ်နီတဂၤလၢၤဘၣ်ယါ. ဝဲန့ၣ်ဒုစံၣ်တထံၣ်န့ၣ် လီၤမုၢ်လီၤမၢ်လၢကၠီနီၤ. ဒီးဖဲန့ၣ်ဘျီန့ၣ်န့ၣ် ပကတဲ ပှၤကညီဖိလၢအိၣ်လၢဒူပူၤသဝီပူၤလၢဒီတကးဟဲအီၤတကျိၤ လၢဘၣ်သဝီကျဲသ့ၣ်တဖၣ်န့ၣ် အိၣ်တဘူၣ်နီတဂၤလၢၤဘၣ်. ဒီးမ့မ့ၢ်လၢပှၤကမျၢၢ်လၢအိၣ်လၢခူပူၤဝ့ၢ်ပူၤဆါတၢ်လၢတၢ်အီၣ်ကျးပူၤသ့ၣ်တဖၣ်န့ၣ်န့ၣ် ဖဲဝ့ၢ်တဖျၢၣ်ပူၤန့ၣ် ပှၤတအိၣ်တဘူၣ်နီတဂၤလၢၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲဒီတကးဖးဒိၣ်ခံဒုန့ၣ်န့ၣ် အဝဲသ့ၣ်ဟဲဝဲဒၣ်ဒီတကတီၢ်န့ၣ် ဟးမၤဟးဂူာ်ဟးဂီၤတၢ် ဟးတီၢ်လီၤပှီၢ်တၢ်နီၤ. ဒီးပကတဲဟဲဝဲဒၣ်တၢ်ဆၢကတီၢ်ဒီတကတီၢ်န့ၣ်ဘျီန့ၣ် ဖဲန့ၣ်ဘျီန့ၣ်န့ၣ်နီၤ အဝဲသ့ၣ်န့ၣ်လီၤဘှံးနၤနီၤ ဒီတကးခံဒုန့ၣ် ဒီးတုၤလၢအဝဲသ့ၣ်လီၤဘှံးလီၤဒုန့ၣ်န့ၣ် ဒီတကးဖါတံၢ်ဒုန့ၣ် တဲဘၣ်န့ၢ်ဝဲဒၣ်ဒီတကးမိၢ်ပှၢ်န့ၣ်, ပှၢ်ဘၣ်ဒီးဒု ခဲကနံၣ်ဒုဘၣ်ဒီးပကဘၣ်အိၣ်ဘှံးလီၤနီၤ. သနာ်က့ခီဒုန့ၣ်န့ၣ် ခိးကွၢ်ဒီးလၢပအိၣ်ဘှံးမ့ၢ်ဘျဲခဲမုၢ်ဆ့ၣ်တနံၤလီၤန့ၣ် ပကလဲၤလီၤလီၤ. ပကလဲၤတုၤလၢကစီၤပၤအိၣ်တၢ်လီၢ်တၢ်ကျဲ ကစီၤပၤအနူၢ်အစီၤလၢအဝ့ၢ်ခိၣ်န့ၣ် ပကလဲၤမၤဟးဂူာ်ဟးဂီၤက့ၤတၢ်ခဲလၢာ်လီၤ. မ့ၢ်ပှၤသ့ၣ်တဖၣ်အံၤဒု ဘူၣ်တၢ်တပှၢ်တၢၢ်လီၤနၤ. ဟဲလၢတၢ်လီၢ်တၢ်ကျဲလီၤန့ၣ် အဝဲသ့ၣ်ခးပယၤဝဲဒၣ်, မၤဒၢၣ်ပယၤဝဲဒၣ်, ဒုးပယၤဝဲဒၣ်, လိၣ်ဘၣ်မၤဒၣ်ဝဲ. နာ်က့ခီဒုန့ၣ်န့ၣ် တဘျီညါဒု စးထီၣ်ကယဲၢ်မ့ၢ်ပမ့ၢ်တိပှၤသုးဖိအဝၤကမျၢၢ်အဒု တသ့ၣ်ညါလၢၤဘၣ်, ပကအီၣ်သံ ယကအံၣ်ညါအံၤခဲလၢာ်လီၤ. ဒီးတဟါညါခီဒုဒီး လီၤမုၢ်လီၤဘဲလီၤယၤဒု ကစီၤပၤအပျဲၢ်လၢသုးမုၢ်သံၣ်ဘိလၢသံတီၢ်တဖၣ်အံၤဒု ကဘၣ်အီၣ်က့ၤအညၣ်လီၤ. ဒီးပမ့ၢ်တဲန့ၣ်ဟီဒုန့ၣ် ကစီၤပၤအပျဲၢ်လၢဒုးလိာ်သးဒီး ဒီတကးသ့ၣ်တဖၣ်န့ၣ်ခီဒုဒီး သံတီၢ်အိၣ်ဝဲဖဲန့ၣ်စှၤကီးဂၤအဃိသတးန့ၣ်န့ၣ် ကကဲလီၤက့ၤဝဲဒၣ်ဒီတကးဆၣ်သၢနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဒီတကးမိၢ်ဒီးဒီတကးဖါခံဒုန့ၣ် သုသ့ၣ်အိၣ်ဝဲဒၣ်ဖဲခူပူၤဝ့ၢ်ပူၤန့ၣ် မံနီၤအိၣ်ဝဲဒၣ်ဖဲ ဝ့ၢ်ခၢၣ်သးဖဲကစီၤပၤအပျဲၢ်ဟဲဒုးလိာ်သးဒီးအဝဲသ့ၣ်လီၢ်န့ၣ်နီၤ. မ့မ့ၢ်ဖဲတၢ်ကပိာ်ကပၤဖဲန့ၣ်ဒု ကစီၤပၤအပျဲၢ်အဘီၣ်သံတီၢ်ဖဲန့ၣ် ဂၤ 10 20 ယါနီၤ. ဒီးဖဲန့ၣ်ဘျီန့ၣ် ဒီတကးခံဒုန့ၣ် ဆ့ၣ်နီၤအိၣ်ဘှံးအိၣ်သါလီၤန့ၣ်ဒီး အိၣ်အိၣ်အိၣ်ဘျီဒီး ဖီၣ်လီၤန့ၢ်ဝဲဒၣ်ကစီၤပၤအပျဲၢ်တဂၤ အ့ၣ်ထုးအီၣ်ဝဲဒၣ်အညၣ်နီၤ. ဒီးဒီတကးခံဒုန့ၣ် အ့ၣ်ထုးအီၣ်ဝဲဒၣ်ကစီၤပၤအပျဲၢ်သုးဖိလၢသံတီၢ်ဖဲန့ၣ်သ့ၣ်တဖၣ်န့ၣ် အ့ၣ်ထုးအီၣ်ဝဲဒၣ်အညၣ်တဂၤတဂၤတဂၤ လီၤပျံၤလီၤဖုးနၤနီၤ. ဒီးပကတဲမ့မ့ၢ်လၢကစီၤပၤအပျဲၢ်သုးဖိသ့ၣ်တဖၣ်န့ၣ်န့ၣ် တုၤလၢဂုၤခံဘျီဒီး ဖဲန့ၣ်ဘျီန့ၣ် က့ၤစံၣ်ဝဲဒၣ်လၢကစီၤပၤအနူၢ်ကၠီၤလီၤနၤနီၤ. တပျၢ်ညါန့ၣ်ဒု ကစီၤပၤအပျဲၢ်သ့ၣ်တဖၣ်န့ၣ် က့ၤစံၣ်ဝဲဒၣ်လၢကစီၤပၤအနူၢ်ကၠီၤဘျီဒီး က့ၤစံၣ်တဲပျးဘၣ်ဝဲဒၣ်ကစီၤပၤလၢတၢ်ဂ့ၢ်တၢ်ကျိၤမၤသးဒ်အံၤဒ်နုၤ လၢဒီတကးဖးဒိၣ်ခံဒုဟဲလီၤလၢခူပူၤဝ့ၢ်ပူၤလံနီၤ, ဟဲမၤဟးဂူာ်ဟးဂီၤ ဟဲအီၣ်ပယၤပှၤကညီ မၤသံပယၤပှၤကညီ. ဒီးဖဲန့ၣ်ဘျီဒီး ကစီၤပၤအပျဲၢ်န့ၣ် က့ၤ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 ဘျီဒီး ပကတဲက့ၤတုၤဝဲဒၣ်လၢကစီၤပၤအနူၢ်ဘျီဒ်န့ၣ်န့ၣ် က့ၤစံၣ်တဲဘၣ်ကစီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်အံၤ ဒီတကးဖးဒိၣ်ဟဲလီၤခံဒုလီၤ. ဟဲလီၤလၢဒူပူၤသဝီပူၤဝံၤလီၤန့ၣ် ဟဲလီၤတုၤလၢခူပူၤဝ့ၢ်ပူၤလံ ခဲကနံၣ်. ဒီတကးဖးဒိၣ်ခံဒုန့ၣ် ဟဲလီၤလၢခူပူၤဝ့ၢ်ပူၤန့ၣ် လီၤပျံၤလီၤဖုးဒိၣ်မး, ဟဲမၤဟးဂူာ်ဟးဂီၤဝဲဒၣ်ပှၤဟံၣ်ပှၤဃီတၢ်သူၣ်ထီၣ်တကးဒံးဘၣ်အမဲာ်ညါန့ၣ် ဖဲလၢပဘၣ်သဂၢၢ်ဒီးဝဲဒၣ်ဒီတကးဖးဒိၣ်ခံဒုန့ၣ်န့ၣ် ပဒုးဝဲဒၣ်ဒီးပဒုးတြီဆၢတန့ၢ်ဘၣ်အမဲာ်ညါန့ၣ် ခဲကနံၣ်ပှၤသုးဖိလၢသံတီၢ်သ့ၣ်တဖၣ်န့ၣ် ဒီတကးအီၣ်က့ၤညၣ်လံ. ပှၢ်တုၤလၢကစီၤပၤန့ၣ် နၢ်ဟူလီၤဝဲဒၣ်လၢဒီတကးဖးဒိၣ်ခံဒုန့ၣ် ဟဲလီၤလၢကစီၤပၤနာ်က့သ့ၣ်နၢ်ကဖီလီၤအံၤလီၤနၤနီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ်ဒုးသ့ၣ်ညါဝဲလံနီၤ. ဒ်ဖုသီခါတၢ်ကတိၤတၢ်တဲအိၣ်ပာ်ဝဲဒၣ်လၢ တယံာ်တမီၢ်ဘၣ်န့ၣ် ပထံပကီၢ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲအဃိသတးန့ၣ်ဒီး ဖဲန့ၣ်ဘျီန့ၣ်ဧါနီၤ ကစီၤပၤန့ၣ်န့ၣ် ဖဲညါန့ၣ်ဒုးခိၣ်တဂၢၢ်ခံတဂၢၢ်လၢၤဘၣ်. ဒီးဖဲန့ၣ်ဘျီဒီးအတဲဘၣ်န့ၢ်ဝဲဒၣ်ပှၤသုးဖိန့ၣ်, မ့မ့ၢ်ကန့ၣ်န့ၣ် ယဲမ့ၢ်ပှၤသုးဖိသ့ၣ်တဖၣ်န့ၣ်န့ၣ် ကတဲာ်ကတီၤလီၤသုသး ပှၤသုးမုၢ်သံၣ်ဘိ ကတဲာ်ကတီၤလီၤသုတၢ်စုကဝဲၤ, လဲၤလီၤလၢဝ့ၢ်ပူၤန့ၣ် လဲၤဒုးတြီဆၢက့ၤဝဲဒၣ်ဒီတကးဖးဒိၣ်ခံဒုလၢဟဲလီၤလၢဒူပူၤသဝီပူၤလၢခူပူၤဝ့ၢ်ပူၤ ဟဲမၤဟးဂူာ်ဟးဂီၤတၢ်သ့ၣ်တဖၣ်န့ၣ်န့ၣ်, ပှၤဖဲန့ၣ်ဘျီဒုန့ၣ်န့ၣ်နီၤ တုၤလၢကစီၤပၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်ယၤန့ၣ်ဘျီန့ၣ်ဧါ, ဖဲန့ၣ်ဘျီန့ၣ်ဒီးကစီၤပၤအပျဲၢ်သ့ၣ်တဖၣ်န့ၣ် ကတဲာ်ကတီၤလီၤဝဲဒၣ်သးနီၤ ကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ်, ဒီးကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ် ကတီၤလီၤဝဲဒၣ်သးဒီးဘီဒီးနးဒီးချံၣ်ဒီးတၢ်စုကဝဲၤဒီဒူၣ်ဒီထၢနီၤ. ဒီးဖဲန့ၣ်ဘျီန့ၣ် ကစီၤပၤအပျဲၢ်သ့ၣ်တဖၣ်န့ၣ် တုၤလၢကတဲာ်ကတီၤလီၤသးဝံၤဘျီဒီး ရဲၣ်လီၤဝဲဒၣ်သးလၢကစီၤပၤအနူၢ်မဲာ်ညါတဂၤတဂၤတဂၤဘျီန့ၣ် ဖဲန့ၣ်ဘျီန့ၣ်န့ၣ် ကစီၤပၤန့ၣ် တဲဘၣ်န့ၢ်ဝဲဒၣ်ပှၤသုးမုၢ်သံၣ်ဘိန့ၣ် လဲၤလီၤလၢခူပူၤဝ့ၢ်ပူၤန့ၣ် လၢဒီတကးဟဲတုၤလီၤန့ၣ် လဲၤမၤသံက့ၤဒီတကးခံဒုန့ၣ်, သုကဘၣ်လဲၤမၤသံက့ၤလီၤ. သုမ့ၢ်တမၤသံက့ၤဒီတကးခံဒုန့ၣ်ဘၣ်န့ၣ် ပခူပူၤဝ့ၢ်ပထံဖိကီၢ်ဖိကမျၢၢ်သ့ၣ်တဖၣ်တအိၣ်ဘၣ်တၢ်မုာ်ဘၣ်နီၤ. ဒီးဖဲန့ၣ်ဘျီန့ၣ်ဒီး တုၤလၢကစီၤပၤဟ့ၣ်လီၤတၢ်ကလုၢ်ယၤန့ၣ်ဘျီန့ၣ်န့ၣ် ကစီၤပၤအပျဲၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် ကတဲာ်ကတီၤလီၤသးဝံၤလၢာ်လီၤဒီး လဲၤလီၤဝဲဒၣ်လၢဝ့ၢ်ပူၤန့ၣ်လီၤနၤနီၤ. ဒီးဖဲန့ၣ်ဘျီန့ၣ် ကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ် လဲၤလီၤဝဲဒၣ်လၢဝ့ၢ်ပူၤတဘျီဃီဃီလီၤနၤ. ဒီးတုၤလၢကစီၤပၤအပျဲၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် လဲၤလီၤဒၣ်ဝံၤလီၢ်ခံဘျီန့ၣ်ဧါ, မ့မ့ၢ်လၢကစီၤပၤအနူၢ်ကၠီၤအခူဝ့ၢ်ကပိာ်ကပၤသ့ၣ်တဖၣ်န့ၣ် ကစီၤပၤန့ၣ် မၢလီၤဝဲဒၣ်အပှၤသုးမုၢ်သံၣ်ဘိအခ့အပှၤသ့ၣ်တဖၣ်န့ၣ် ကတီၤထီၣ်သးနီၤ, အိၣ်တြီဆၢဝဲဒၣ် အိၣ်ကတီၤဝဲဒၣ်အနူၢ်ကၠီၤဒ်သိးလၢ ဒီတကးဖးဒိၣ်သုတဟဲနုာ်လီၤတန့ၢ်တဂ့ၤအဂီၢ်န့ၣ်န့ၣ်, ပှၤဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် ကတဲာ်ကတီၤလီၤဝဲဒၣ်အနူၢ်ကၠီၤဃၢၤမၢဝဲဒၣ်အပှၤသုးမုၢ်သံၣ်ဘိခိးအါလီၤတၢ်ပှဲၤကတ့ၢ်ဧါနီၤ. ဒီးမ့မ့ၢ်လၢအပှၤသုးမုၢ်သံၣ်ဘိလၢလဲၤတၢ်မဲာ်ညါသ့ၣ်တဖၣ်န့ၣ်ဒုး လဲၤဝဲဒၣ်ဒီးကသ့ၣ်န့ၣ်နီၤ, လဲၤညါဒီဒူၣ်ဒီထၢဒီးဘီဒီးနးဒီးချံၣ်န့ၣ် လဲၤမးညါဒီဒူၣ်ဒီဂီၢ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် မ့မ့ၢ်လၢဒီးတကးဖါတံၢ်ဖါပှၢ်ဒီးဒီးတကးမိၢ်ပှၢ် ပကတဲအသုခံဒုန့ၣ်ဒု အိၣ်ဝဲဒၣ်လၢဝ့ၢ်ပူၤတၢ်လီၢ်တတီၤလၢအသုသ့ၣ်ဟဲမၤဟးဂီၤတၢ်န့ၣ်, အသုသ့ၣ်ဆ့ၣ်နီၤအိၣ်ဘှံးအိၣ်သါ မံနီၤအိၣ်ဘှံးအိၣ်သါဃဲဃဲဃဲ အီၣ်ပၠးကစီၤပၤအပျဲၢ်လၢအသံတ့ၢ်သ့ၣ်တဖၣ်န့ၣ်အညၣ်န့ၣ်, ဒီးဖဲန့ၣ်ဘျီဒုန့ၣ်န့ၣ်နီၤ ကစီၤပၤအပျဲၢ်သ့ၣ်တဖၣ်န့ၣ် လဲၤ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 ဘျီဒီး ဖဲန့ၣ်ဘျီဒုန့ၣ် လဲၤတုၤဝဲဒၣ်လၢဝ့ၢ်ခိၣ်ထီးလၢမ့ၢ်ဝဲဒၣ်ဒီးတကးဟဲမၤဟးဂီၤဝဲဒၣ်ဝ့ၢ်တဖျၢၣ်န့ၣ်အလီၢ်ဘျီန့ၣ်နီၤ, ဖဲန့ၣ်ဘျီဒုဒီးကစီၤပၤအပျဲၢ်သ့ၣ်တဖၣ်န့ၣ် စံၣ်လီၤဝဲဒၣ်လၢကသ့ၣ်လိၤလီၤန့ၣ် အသုသ့ၣ်လဲၤက့ၤဒီးခီၣ်လီၤနၤနီၤ. အသုသ့ၣ်လဲၤက့ၤဒီးခီၣ်ဖဲန့ၣ်ဘျီဒီး ဒွးဝဲဒၣ်တၢ်ဝဲဒုမ့ၢ် ဒီးတကးဖါတံၢ်ဖါပှၢ် ဒီးတကးမိၢ်ပှၢ်မ့ၢ်အိၣ်လိၤဖဲလဲၣ်တတီၤလဲၣ်. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ်ကစီၤပၤအပျဲၢ်သ့ၣ်တဖၣ်န့ၣ်လဲၤလီၤ, လဲၤလီၤန့ၣ် ဟးလူၤဃုဝဲဒၣ်ဒီးတကးနီၤ. ဒီးဖဲန့ၣ်ဘျီဒီးအသုသ့ၣ်လဲၤလဲၤလဲၤလီၤန့ၣ်န့ၣ်နီၤ ပကတဲဒီးတကးခံဒုန့ၣ် မံနီၤအိၣ်ဘှံးအိၣ်သါလီၤဒီးမံကမၣ်ဘၣ်သးနီၤ. ဒီးဖဲန့ၣ်ဘျီဒီးကစီၤပၤအပျဲၢ်အသုးသ့ၣ်တဖၣ်န့ၣ် လဲၤပကၠီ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 တၢ် လဲၤဃုဃုဃုဝဲဒၣ်လီၤအီၤ, ထံၣ်ဝဲဒၣ်လၢဒီးတကးခံဒုန့ၣ် မံနီၤအိၣ်ဝဲဒၣ်လၢ ပကတဲတၢ်အီၣ်ကျးစဲးကပီၤကပၤဖဲန့ၣ် အိၣ်ဝဲဒၣ်ဒီးပှၤသုးဖိသံကၠိၣ်အိၣ်ဝဲဒၣ်ဖဲန့ၣ် အဂၤ 10 ဘျဲၣ် 20 နီၤ. ဖဲန့ၣ်န့ၣ် ဒီးတကးန့ၣ် အ့ၣ်ထုးအီၣ်ဝဲဒၣ်ပှၤကညီညၣ်သ့ၣ်တဖၣ်န့ၣ် အိၣ်တီၢ်က့ၤဝဲဒၣ်အခီၣ်တနီၤ အစုတနီၤ အခိၣ်တနီၤနီၤ. ဒီးဖဲန့ၣ်ဘျီန့ၣ်ဒီး တုၤလၢကစီၤပၤပှၤသုးဖိသ့ၣ်တဖၣ်န့ၣ် ထံၣ်ဝဲဒၣ်ဒီးတကးခံဒုန့ၣ် မံကသါခရီခရီခရီလီၤန့ၣ်ဒီး ပှၤသုးဖိသ့ၣ်တဖၣ်န့ၣ်တဲလီၤသး, ဘၣ်မၤယၤလဲၣ်နၤ, တၢ်အံၤဒီး မ့ၢ်ဘၣ်လဲၤကျီဒီးကျီတဘူၣ်ဘၣ်နၤ, ဘၣ်မၤလၢခးကၠိဒီးချံလီၤသၢ. ဒီးပှၤသုးဖိတဖၣ်န့ၣ်တဲလီၤသး, မၤမၤလၢခးလၢချံလီၤ, မ့ၢ်ဘၣ်လဲၤကျီဒီးလဲၤကျီတဘူၣ်ဘၣ်, လဲၤမၤဘူးတဘူၣ်ဘၣ်နီၤ. ဒီးဖဲန့ၣ်ဘျီန့ၣ် ပှၤသုးဖိသ့ၣ်တဖၣ်န့ၣ် အဝဲသ့ၣ်ဖ့ၣ်လီၤဝဲဒၣ်ချံနီၤ. ဒီးပှၤသုးဖိသ့ၣ်တဖၣ်န့ၣ် ဖ့ၣ်လီၤဝဲဒၣ်ချံလီၤဒီး ဖဲန့ၣ်န့ၣ် ဒွးဝဲဒၣ်လၢကခးဝဲဒၣ်ဒီးတကးဖးဒိၣ်ခံဒုန့ၣ်လီၤတဘျီဃီလီၤနၤ. ဒီးဖဲန့ၣ်ဘျီဒီး ပှၤသုးဖိသ့ၣ်တဖၣ်န့ၣ် ရဲၣ်လီၤသးကတီၤသးဘၣ်ဘၣ်လီၤ ဖ့ၣ်လီၤဝဲဒၣ်ချံန့ၣ် တၢခံသၢတဘျီဃီန့ၣ် ခးဝဲဒၣ်ဒီးတကးဖါတံၢ်ဖါပှၢ်ဒီးဒီးတကးမိၢ်ပှၢ်ခံဒုန့ၣ် တဘျီဃီန့ၣ် ခးဝဲဒၣ်ဒီးချံန့ၣ် ဆွံဆွါဆွံဆွါနီၤ. တုၤလၢသုသ့ၣ်ခးဝဲဒၣ်ဒီးချံန့ၣ် ဘၣ်ဝဲဒၣ်ဒီးတကးမိၢ်ပှၢ်ဒီးဒီးတကးဖါတံၢ်ဖါပှၢ်ခံဒုန့ၣ် တဘျီဃီလီၤန့ၣ်ဧါ, ဒီးတကးမိၢ်ပှၢ်ဒီးဒီးတကးဖါတံၢ်ဖါပှၢ်ခံဒုန့ၣ် မံဒီးဖုးဘၣ်သးလီၤ ခးမၤတံၢ်ခးမၤတ့ၢ်ဒီး ဆိကမိၣ်ဝဲဒၣ်အံၤ ဟ့ၣ်ဒီးတၢ်မနုၤဟဲဘၣ်ဒီးဒီးယၤတခါလဲၣ်နၤ ဆါတၢ်လံနၤ. ဒီးဖဲန့ၣ်ဘျီဒီး ဒီးတကးဖါတံၢ်ဒီးဒီးတကးမိၢ်ပှၢ်ခံဒုန့ၣ် တုၤလၢပှၤခးဝဲသ့ၣ်ဒီးချံဘၣ်လီၤန့ၣ် အိၣ်ဆဲးထၢၣ်လီၤဒုး ကွၢ်ဝဲဒၣ်အံၤ ဟ့ၣ်ဒီးတၢ်အံၤ ကစီၤပၤပျဲၢ်သုးကလးဟဲပၢၢ်လီၤကဒီးလံမုၢ်နၤ မ့ၢ်ပှၤတဒူၣ်ကမၤဒီးပှၢ်တဂၤ. ဒီးဖဲန့ၣ်ဘျီဒီး ဒီးတကးဖါတံၢ်ဖါပှၢ်တဒုန့ၣ် ကိးပသူလီၤလၢကလုၢ်ဖးဒိၣ် ဟိးဆၢထၢၣ်လီၤကိးလီၤဝဲဒၣ်ဝါဝါဝါနီၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢဒီးတကးဖါတံၢ်ဖါပှၢ်ကိးပသူလီၤလၢကလုၢ်ဖးဒိၣ်လီၤန့ၣ်ဧါ ကစီၤပၤပျဲၢ်သုးသ့ၣ်တဖၣ်န့ၣ် ပျံၤတၢ်ဖုးတၢ်လၢကၠီနီၤဖဲန့ၣ်. ဒီးကစီၤပၤပျဲၢ်သုးသ့ၣ်တဖၣ်န့ၣ် ပျံၤတၢ်ဖုးတၢ်လီၤဒုးတဲ ဝ့ၢ်ဒီးတကးတဒုအံၤ ကလုၢ်သီၣ်ဒိၣ်တၢ်လံ ခးဒီးချံတသံမး. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးဖါတံၢ်ဖါပှၢ်တဒုန့ၣ် တဲဘၣ်န့ၢ်ဝဲဒၣ်ကစီၤပၤအသုးအပျဲၢ်ကျါန့ၣ် မ့ၢ်နသုတရဲၣ် နသုဘၣ်သးသံညီတပှၢ်တဂၤ, ယဆိကမိၣ်သးနသုက့ၤလၢလံ နသုဟဲအါလီၤဒီးဒီဒူၣ်ဒီထၢမး, နသုဟဲခးပယါပှၤဒီးချံ နသုကမၤသံဝဲလီၤသၢ, မ့ၢ်နသုရဲၣ်ကပာ်မူနသုနီတဂၤလၢၤဘၣ် ကမၤသံက့ၤနသုခဲလၢာ်လီၤ. ဒီးတုၤလၢဒီးတကးန့ၣ် တဲလီၤယၤန့ၣ်ဘျီန့ၣ် ကစီၤပၤအပျဲၢ်သုးသ့ၣ်တဖၣ်န့ၣ် တဲခးခး ခးသံက့ၤဒီးတကး. ဒီးဖဲန့ၣ်ဘျီန့ၣ် ကစီၤပၤအပျဲၢ်သ့ၣ်တဖၣ်န့ၣ် ခးဝဲဒၣ်ဒီးတကးဖးဒိၣ်ခံဒုန့ၣ်ဒီးချံန့ၣ်နီၤ, ခးနာ်က့ၤသ့ၣ်န့ၣ် ခးဝဲဒၣ်တနၢၤဘၣ်နီၤ, မ့ၢ်နၢၤနာ်က့ၤသ့ၣ်နၢၤတကဲဖိလီၤ. ဘၣ်မနုၤအဃိလဲၣ် ကစီၤပၤ အဝဲဒၣ်ဒီးတကးဖါတံၢ်ဖါပှၢ်တဒုခံဒုန့ၣ်န့ၣ် ပကတဲအဘ့ၣ်န့ၣ်အီၤဒီးကိၤ အဆူၣ်အီၤဒီး ပကတဲတီၢ်အဘ့ၣ်တီၢ်နီၤအဃိန့ၣ် ပှၤခးဒီးချံတနၢၤဘၣ်. ဒီးဖဲန့ၣ်ဘျီန့ၣ်နီၤ ကစီၤပၤအပျဲၢ်သ့ၣ်တဖၣ်န့ၣ် ခးဝဲဒၣ် ဒီးတကးခံဒုန့ၣ်ဒီးချံတနၢၤဘၣ်လီၤန့ၣ်ဒီး ပကတဲဖဲန့ၣ်န့ၣ် ကစီၤပၤအသုးဖိသ့ၣ်တဖၣ်န့ၣ် ပျံၤတၢ်လံနၤနီၤ, တဲလီၤသးဝ့ၢ်ဒီးဒီးတကးတဒုခံဒုခးဒီးချံတနၢၤမး မ့ၢ်ဘၣ်မၤဒ်လဲၣ်. ဒီးဖဲန့ၣ်ဘျီန့ၣ် ဒီးတကးခံဒုန့ၣ် ဝဲတုၤလၢပှၤခးဝဲသ့ၣ်ဒီးချံတနၢၤဘၣ်လီၤ သုသ့ၣ်ဟိးဆၢထၢၣ်လီၤန့ၣ်ဧါနီၤ, ဟိးထၢၣ်လီၤဝဲဒၣ်မ့ၢ်သ့ၣ်ကုာ်သ့ၣ်ကျီအလူၤတီၢ်တဝံဝဲဒၣ်ကစီၤပၤအပျဲၢ်သ့ၣ်တဖၣ်န့ၣ်နီၤ, လူၤတီၢ်လူၤကွံာ်လူၤထူလူၤတဲာ်ဘၣ်ဝဲဒၣ်ကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ဒိဘၣ်ထံးဖျိးကဆ့ဖျိးအမ့ၢ်သံအမ့ၢ်ဖျိးဖဲလဲၣ်တသ့ၣ်ညါလၢၤဘၣ်နီၤ, တုၤလၢဒီးတကးတီၢ်ဒီးတကးတဲာ်ထံၣ်န့ၣ် ဖျိးတနီၤအ့ၣ်ဘံၣ်တိၢ်ဘံၣ်တၢ်သံလီၤဃံၤတနီၤဖဲန့ၣ် ဘၣ်ဒိဘၣ်ထံးဒီဒူၣ်ဒီဂီၢ်လီၤ. ဒီးဖဲန့ၣ်ဘျီန့ၣ်န့ၣ် ဒီးတကးန့ၣ် လူၤထူလူၤတဲာ်လူၤတီၢ်ဖီၣ်န့ၢ်ဝဲဒၣ်ကစီၤပၤပျဲၢ်လၢကၠံညါသးဘျီန့ၣ် ကွံာ်ဝဲဒၣ်ဖီညါတဲာ်ဝဲဒၣ်အ့ၣ်ထုးဝဲဒၣ်နီၤ. ဒီးဖဲန့ၣ်န့ၣ် ပကတဲန့ၣ် ဒီးတကးခံဒုန့ၣ်ဒီး ကစီၤပၤပျဲၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် ဒုးလီၤယၤလိာ်သး ဖးဒိၣ်ဖးကလုာ်လီၤနီၤ. ဒီးကစီၤပၤအပျဲၢ်သ့ၣ်တဖၣ်န့ၣ်ဒုး တတူၢ်စိဘၣ်နီၤ, ခးဝဲဒၣ်ဒီးတကးဖးဒိၣ်ဒီးချံလဲၤကူလီၤ, ခးတနီၤကျီတနီၤနီၤ, ဘၣ်ဆၣ်နာ်က့သ့ၣ်န့ၣ် ပကတဲကစီၤပၤအပျဲၢ်သ့ၣ်တဖၣ်န့ၣ် ဒုးဝဲဒၣ်ဒီးတကးဖးဒိၣ်ခံဒုန့ၣ်တနၢၤဘၣ်နီၤ. ဒီးဖဲန့ၣ်ဘျီန့ၣ်ဒီး ပကတဲဒီးတကးဖးဒိၣ်ခံဒုန့ၣ် စုအိၣ်တကပၤနာ်က့သ့ၣ် တဒုတကပၤနာ်က့သ့ၣ် တတူၢ်စိတၢ်ဘၣ်နီၤ. ဖီၣ်ဝဲဒၣ်ကစီၤပၤအပျဲၢ်သ့ၣ်တဖၣ်န့ၣ် ဖီၣ်ကွံာ်ဝဲဒၣ် ဖီၣ်ထူဖီၣ်တဲာ် ဒီးပကတဲကစီၤပၤအပျဲၢ်ဒီးတကးခံဒုန့ၣ် သုသ့ၣ်ဒုးလိာ်သးဘျီန့ၣ် ဒုးဒုးဒုးဖဲန့ၣ်ဒီး ပမ့ၢ်တဲက့ၤလၢအဖုၣ်န့ၣ်န့ၣ် ကစီၤပၤအပျဲၢ်န့ၣ် သံဝဲဒၣ်ဒီဒူၣ်ဒီဂီၢ်လီၤန့ၣ်. ဒီးကစီၤပၤအပျဲၢ်သ့ၣ်တဖၣ်န့ၣ် သံဝဲဒၣ်ဒီဒူၣ်ဒီဂီၢ် ဘၣ်ဒိဘၣ်ထံးတနီၤ ဒီးတကးအ့ၣ်ထုးသံနီၤ ဒီဒူၣ်ဂီၢ်မုၢ်ဂီၢ်ပၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤအပျဲၢ်သ့ၣ်တဖၣ်န့ၣ်န့ၣ် တဲလီၤသး, ဝ့ၢ်ဝ့ၢ်ဝ့ၢ် ဂုၤခံအီၤ ဂုၤခံအီၤ, ပပှၤကညီဘၣ်ဒိဘၣ်ထံးသံဒီဒူၣ်ဒီဂီၢ်လံ, ပတူၢ်တန့ၢ်လၢၤဘၣ်, ပကဘၣ်က့ၤက့ၤလီၤ, ဂုၤခံ ဂုၤခံ. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ်ကစီၤပၤအပျဲၢ်သ့ၣ်တဖၣ်န့ၣ် တူၢ်ဝဲဒၣ်ဒီးတကးဖးဒိၣ်ခံဒုန့ၣ် တန့ၢ်လၢၤဘၣ်. ဖဲန့ၣ်ဘျီန့ၣ်ဒီး ပကတဲ ကစီၤပၤအပျဲၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် ဂုၤက့ၤဝဲဒၣ်ခံနီၤ, ခီဖျိလၢအပှၤသုးဖိသ့ၣ်တဖၣ်န့ၣ် သံဝဲဒၣ်ဘၣ်ဒိအါအါဂီၢ်ဂီၢ်. ဒီးဖဲန့ၣ်ဘျီဒီး ကစီၤပၤအပျဲၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် ဂုၤက့ၤဝဲဒၣ်ခံဘျီဒီး က့ၤက့ၤဝဲဒၣ်လၢကစီၤပၤအနူၢ်ကၠီနီၤ, အဝဲသ့ၣ်တူၢ်ဝဲဒၣ်တန့ၢ်လၢၤဘၣ်. ဒီးဖဲန့ၣ်ဘျီန့ၣ်နီၤ ဒီးတကးဖးဒိၣ်ခံဒုန့ၣ်ဟီဒီးတဲလိာ်သး, တဖျဲညါဒုး မ့ၢ်ကစီၤပၤအပျဲၢ်သုးမုၢ်သံၣ်ဘိသ့ၣ်တဖၣ်အိၣ်မုာ်ဧါ, အိၣ်တသ့ဆိတသ့, ပဟဲလီၤလၢခူပူၤဝ့ၢ်ပူၤဒီး ပမံပအိၣ်ဒၣ်ကၢ်ကျီၤကျါ ဘၣ်သးဟဲဒုးဒံးပှၤဒံး မၤဒၣ်ဝဲကဒီး, ခိးကွၢ်လၢခဲမုၢ်ဆ့ၣ်တနံၤမး အိၣ်ဘှံးအိၣ်သါမ့ၢ်ဝံၤမး ပကလဲၤဝးလီၤလၢကစီၤပၤနူၢ်ကၠီ ကလဲၤမၤဟးဂူာ်ဟးဂီၤက့ၤတၢ်ခဲလၢာ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ် ဒီးတကးခံဒုန့ၣ်န့ၣ် တဲလိာ်သး, တၢ်တနံၤညါဒုး မံဖဲမုၢ်ကမံတဘျဲဒံးဘၣ်, နာ်က့ဟီဒုန့ၣ် တဘၣ်နီတမံၤဘၣ်, တၢ်အီၣ်တၢ်အီန့ၢ်အါလီၤဒီးလံ, န့ၢ်အါလီၤဒီးကစီၤပၤအပျဲၢ်သ့ၣ်တဖၣ်ဒီဒူၣ် သံဒီဒူၣ်ဒီထၢ မ့ၢ်လီၤဘဲပအီၣ်လီၤတဝီဒီးအီၣ်မ့ၢ်ဝံၤမးမုၢ်ဝါထီၣ် ပကလဲၤလၢကစီၤပၤနူၢ် ပကမၤဟးဂူာ်ဟးဂီၤက့ၤတၢ်ခဲလၢာ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဒီးတကးခံဒုန့ၣ်န့ၣ် အသုသ့ၣ်ဒုးဆ့ၣ်နီၤအိၣ်ဘှံးဒီးဖဲန့ၣ်လီၤ. ဘၣ်မနုၤဃိလဲၣ် ဒီးတကးဖါတံၢ်ဖါပှၢ်တဒုန့ၣ် တူၢ်ဘၣ်ဝဲဒၣ်လၢအမံတဘျဲဒံးဘၣ်အဃိသတးန့ၣ် ပာ်လီၤသးလၢကမံအိၣ်ဘှံးအိၣ်သါဒီးတဝီတုၤလၢဂံၢ်မ့ၢ်ထီၣ်မး ကလဲၤဝဲဒၣ်လၢကစီၤပၤနူၢ်ကၠီနၤဧၢနီၤ. ဒီးဖဲန့ၣ်ဘျီဒုန့ၣ် ပကတဲ ဒီးတကးဖါတံၢ်ဖါပှၢ်ဒီးဒီးတကးမိၢ်ပှၢ်ခံဒုန့ၣ် သုသ့ၣ်ဆ့ၣ်နီၤအိၣ်ဘှံးအိၣ်သါထီၣ်ဒီးဘျီန့ၣ် သုသ့ၣ်မံနီၤဃဲဃဲဃဲနီၤ. အသုသ့ၣ်မံနီၤဝဲဒၣ်ဘျီဒုန့ၣ် ဖီၣ်လီၤဝဲဒၣ်ထၢလီၤဝဲဒၣ်ကစီၤပၤအပျဲၢ်တဂၤဘျီ အ့ၣ်ထုးအီၣ်ဝဲဒၣ်ညၣ်ဃဲဃဲဃဲ ဒီးဆ့ၣ်နီၤမံနီၤအီၣ်ဝဲဒၣ်ပှၤကညီညၣ်ဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢကစီၤပၤအပျဲၢ်သ့ၣ်တဖၣ်န့ၣ်န့ၣ် က့ၤဝဲဒၣ်လၢကစီၤပၤအနူၢ်ကၠီနီၤ. ဒီးက့ၤဝဲဒၣ်လၢကစီၤပၤအနူၢ်ကၠီဘျီဒီး ကစီၤပၤန့ၣ် အိၣ်လၢအနူၢ်ကၠီတၢ်လီၢ်တၢ်ကျဲအီၤန့ၣ် ကွၢ်ဝဲဒၣ်ဒီးပှၤသုးဖိကျါဒီး ဟဲက့ၤဒၣ်လီၤစှၤဒိၣ်လဲၣ်နၤ, ပှၤသုးဖိကျါဟဲက့ၤဒၣ်တပှဲၤလၢၤမုၢ်, မ့ၢ်အအိၣ်တီၢ်တနီၤဧါ မ့ၢ်အသံဘၣ်ဒိဧါသၢဒၣ်. ဒီးဖဲန့ၣ်ဘျီဒီးကစီၤပၤန့ၣ် တုၤလၢအပျဲၢ်ဟဲက့ၤတုၤလၢအိၣ်ဘျီဒီး အပျဲၢ်ဟဲက့ၤတဲဘၣ် ကစၢ်စီၤပၤဧၢ, ခဲကနံၣ်ဒုး နပှၤသုးဖိဒုးအိၣ်တ့ၢ်က့ၤဒၣ်ထဲလၢပဟဲက့ၤတရၢၣ်လီၤ. မ့မ့ၢ်လၢအအိၣ်တီၢ်တဖၣ်န့ၣ်ဒုးသံလၢာ်လံ ကစၢ်စီၤပၤ, ဒီးတကးဖးဒိၣ်ခံဒုန့ၣ်ဒုးဂံၢ်ဆူၣ်တပှၢ်လီၤ. ပဒုးအီၤတညီဘၣ် ကစၢ်စီၤပၤဧၢ, မ့ၢ်ပကဘၣ်မၤဒ်လဲၣ် တဘျီညါဒုးတသ့ၣ်ညါလၢၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ် ကစၢ်စီၤပၤဒုန့ၣ်ဒီး တုၤလၢနၢ်ဟူလီၤဝဲဒၣ်အပျဲၢ်တဲအီၤယါန့ၣ်ဘျီဒီး တဲဘၣ်န့ၢ်အပျဲၢ်န့ၣ်, သုတၢ်န့ၣ်မ့ၢ်မ့ၢ်ယါနၤ သုလဲၤညါပှၤကညီဒီဒူၣ်ဒီထၢဒီး သုဒုးဒီးတကးဖးဒိၣ်ဒုးတနၢၤ. မ့မ့ၢ်လၢအပျဲၢ်ဟီဒုန့ၣ်နီၤ တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, အမ့ၢ်သပှၢ်ကတၢၢ်လီၤ. ဒီးတကးခံဒုန့ၣ် အစုအိၣ်တဒုတကပၤနာ်က့သ့ၣ် ပဒုးအီၤတညီဘၣ်, ပခးဒီးချံနာ်က့သ့ၣ်တနၢၤဘၣ်. ဒီးဘၣ်မနုၤဃိလဲၣ် ခီဖျိလၢဒီးတကးခံဒုန့ၣ် အနီၢ်ဒိၣ်နီၢ်ထီအဃိန့ၣ် ပဒုးအီၤတနၢၤဘၣ် ကစၢ်စီၤပၤဧၢ. ပမ့ၢ်ဒုးအီၤနာ်က့သ့ၣ် အိၣ်တ့ၢ်က့ၤလၢပကသံကလီလီၤ. နာ်က့ဟီဒုန့ၣ်န့ၣ် အဂၤတမံၤန့ၣ် တၢ်ဘၣ်ယိၣ်အိၣ်တမံၤလၢ ပဘၣ်ယိၣ်သးလၢကဟဲတုၤဘၣ်ဖုးလၢပနူၢ်ပကၠီၤပတၢ်လီၢ်တၢ်ကျဲ ကစၢ်စီၤပၤဧၢ, မ့ၢ်ပကဘၣ်မၤဒ်လဲၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ ကစီၤပၤန့ၣ် ဖဲန့ၣ်တုၤလၢနၢ်ဟူလီၤဝဲဒၣ်အပျဲၢ်အက့ၤဆှၢန့ၢ်ဘၣ်တၢ်ကစီၣ်လၢ ဒုးဒီးတကးတန့ၢ်လၢၤဘၣ်ဘျီန့ၣ် ဖဲန့ၣ်ဘျီန့ၣ်ဒီး ကစီၤပၤန့ၣ် အဝဲပှဲၤဒီးတၢ်သူၣ်ကိၢ်သးဂီၤလီၤနၤနီၤ. ဒီးဖဲန့ၣ်ဘျီန့ၣ် အဝဲဆိကမိၣ်လီၤဝဲဒၣ်တၢ်အံၤဘၣ်မၤဒ်လဲၣ်နီၤ. အဝဲကတဲကစီၤပၤန့ၣ် ပှဲၤဒီးတၢ်ဘၣ်ယိၣ်ဘၣ်ဘှီလီၤ. အဝဲဘၣ်ယိၣ်ဝဲဒၣ်လၢ ဒီးတကးဖးဒိၣ်ခံဒုန့ၣ် မ့ၢ်ဟဲတုၤလၢကစီၤပၤအနူၢ်အကၠီၤတၢ်လီၢ်တၢ်ကျဲဒုး ထံကီၢ်တဘ့ၣ်ကစီၤပၤနူၢ်ကၠီၤဒီးကဟးဂီၤ, ဒီးပှၤကမျၢၢ်အီၤဒီးကသံ, တကးဒံးဘၣ်မဲာ်ညါန့ၣ် ကစီၤပၤန့ၣ် ဘၣ်ယိၣ်လီၤဝဲဒၣ်အသးလၢအကစၢ်နာ်က့သ့ၣ်ကသံဘၣ်ဖုးလီၤနီၤ. ဒီးဖဲန့ၣ်ဘျီဒုန့ၣ် ကစီၤပၤန့ၣ် ဆိကမိၣ်လီၤဝဲဒၣ်တၢ်အံၤမ့ၢ်ကဘၣ်လဲၤဃ့ဒံးတၢ်မၤစၢၤဖဲလဲၣ်နၤ, ကဲဒံးလၢကစီၤပၤညါဒီး ဒုးဒီးတကးမးတနၢၤလၢၤဘၣ် တၢ်အံၤမ့ၢ်မ့ၢ်တၢ်ယၤ. ဒီးကစီၤပၤန့ၣ် အဝဲဆိကမိၣ်ဆိကမိၣ်ဆိကမိၣ်တၢ်ဘျီဒုန့ၣ်နီၤ အဝဲနီၣ်လီၤဘၣ်ဝဲဒၣ်လၢ အမၤအိၣ်ဒဲးနီၤ အမၤဖိၣ်ဃဲဖိၣ်ဃဲနီၤ, ပှၤလၢအဒုးဝဲဒၣ်ဒီးတကးဖးဒိၣ်နၢၤန့ၣ် မ့ၢ်ဝဲဒၣ်ဖိၣ်ဃဲလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်န့ၣ် အဝဲကိးဝဲဒၣ်အမၤန့ၣ် ကိးဝဲဒၣ်အမၤဖိၣ်ဃဲန့ၣ်, အကိးဝဲဒၣ် ဖိမါ, ဟဲဘၣ်လၢပၢ်အိၣ်တထံၣ်မးနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖိန့ၣ်ဒီး အဝဲအိၣ်ဝဲဒၣ်လၢအလီၢ်န့ၣ်ဘျီန့ၣ်ဒီး ဖဲန့ၣ်ဘျီန့ၣ် အဝဲတုၤလၢအမံၤပှၢ်ပိာ်ခွါကိးအီၤဘျီဒီး အဝဲဟဲထီၣ်ဝဲဒၣ်နီၤ. ဒီးမ့မ့ၢ်လၢဖိၣ်ဃဲဖိဝါဒုန့ၣ် သ့ၣ်ညါဝဲလံနီၤ, အမံၤပှၢ်ကိးန့ၣ် တၢ်ဂ့ၢ်တၢ်ကျိၤဒုးကဘၣ်မ့ၢ်ဝဲဒၣ်ဒီးတကးတၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်ညါဝဲလံ. ဒီးဖဲန့ၣ်ဘျီဒုန့ၣ် ကစီၤပၤန့ၣ်တဲဘၣ်န့ၢ်ဝဲဒၣ်အမါန့ၣ်, ဖိမါဧၢ ဝဲဒၣ်, ခဲကနံၣ်ဒုး ပၢ်ဒုးတၢ်ကိၢ်တၢ်ဂီၤအိၣ်လၢလၢပှဲၤပှဲၤလီၤ. ဒ်ဖုသီခါတဲတ့ၢ်ဝဲဒၣ်အသိးန့ၣ် တယံာ်တမီၢ်ဘၣ်န့ၣ် ဒီးတကးဖးဒိၣ်ကဟဲလီၤလၢပခူပဝ့ၢ်ပတၢ်လီၢ်တၢ်ကျဲပထံပကီၢ်ဒုး ခဲကနံၣ်န့ၣ် ဒီးတကးဖးဒိၣ်ခံဒုန့ၣ်ဟဲလီၤလံ. အဃိသတးန့ၣ်ဒီး မ့ၢ်ပကဘၣ်မၤဒ်လဲၣ်နီၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် တဲဘၣ်န့ၢ်ဝဲဒၣ်အမံၤပှၢ်ပိာ်ခွါလၢမ့ၢ်ဝဲဒၣ်ကစီၤပၤန့ၣ်, ဒီးပၢ်, ဒီးနပှၤသုးမုၢ်သံၣ်ဘိအိၣ်ဒီဒူၣ်ဒီး နပှၤသုးမုၢ်သံၣ်ဘိလဲၤဒုးတြီဆၢဒီးတကးဖးဒိၣ်ခံဒုန့ၣ်တန့ၢ်ဧါနီၤ. ဒီးတုၤလၢဖိၣ်ဃဲဖိန့ၣ် အဝဲစံးဝဲဒၣ်အမံၤပှၢ်ပိာ်ခွါကစီၤပၤယါန့ၣ်ဘျီဒီး အမံၤပှၢ်ပိာ်ခွါန့ၣ်တဲဘၣ်န့ၢ်အီၤန့ၣ်, ဖိမါဧၢ, ခဲကနံၣ်ဒုး ပၢ်ဒုးတၢ်မုၢ်လၢ်လၢာ်ကွံာ်သပှၢ်ကတၢၢ်လီၤ. ပၢ်တၢ်မုၢ်လၢ်လၢာ်အဃိသတးန့ၣ်န့ၣ် ပၢ်ဃ့ၢ်က့ၤတၢ်မၤစၢၤလၢနအိၣ် ပၢ်နီၣ်ဘၣ်က့ၤလၢနၤ. ဘၣ်မနုၤဃိလဲၣ် ပၢ်သ့ၣ်ညါနၤန့ၣ် နမ့ၢ်ပှၤတဂၤလၢအိၣ်ဒီးတၢ်ဂ့ၤတၢ်ဝါ အိၣ်ဒီးတၢ်သူတၢ်ပိၤ ကသံၣ်ပံၤကသံၣ်ကျၢၤ, ပှၤလၢအမၤနၢၤဒီးတကးန့ၣ် အိၣ်ဒၣ်နၤတဂၤလီၤ. အဃိသတးန့ၣ်န့ၣ်နီၤ, ပၢ်ကတဲဘၣ်နၤလၢ လၢတၢ်တဘျီညါန့ၣ် နဒုးတြီဆၢကွံာ်ဒီးတကးဖးဒိၣ်ခံဒု မ့ၢ်န့ၢ်ဒုး ပၢ်ကပာ်ထီၣ်က့ၤနၤလၢကစီၤပၤအလီၢ်အလၤလီၤ. ပၢ်ကဟ့ၣ်နၤတၢ်လၤတၢ်ကပီၤလီၤ. ဘၣ်မနုၤဃိလဲၣ်နၤန့ၣ်နီၤ, ပၢ်ထံၣ်လၢနကြၢးဒီးတၢ်လၤတၢ်ကပီၤလၢနကဘၣ်ထီၣ်က့ၤကစီၤပၤလီၤ. အဃိသတးန့ၣ်န့ၣ် ခဲကနံၣ်ဒုးလၢတၢ်တဘျီညါဒုး ပၢ်လိၣ်ဘၣ်နတၢ်မၤစၢၤသပှၢ်ကတၢၢ်လီၤ. ဒီးနမ့ၢ်တဒုးစၢၤတြီဆၢကွံာ်ပၢ်ဘၣ်ဒုး ပၢ်ခူဝ့ၢ်ထံကီၢ်တဘ့ၣ်ဒုး ဟးမုၢ်ဟးဂီၤ ဒီးတကးဒံးဘၣ်အမဲာ်ညါန့ၣ်န့ၣ်နီၤ, ပတအိၣ်မူဘၣ်နီတဂၤလၢၤဘၣ်သ့ၣ်သ့ၣ်လီၤ. ခီဖျိလၢဒီးတကးခံဒုအတၢ်မၤအၢတဘျီညါဒုး ဒီးဖဲန့ၣ်ဘျီဒုန့ၣ်ဒီး ဖိၣ်ဃဲဖိဒုန့ၣ်နီၤ တဲဘၣ်န့ၢ်ဝဲဒၣ် မံၤပှၢ်ပိာ်ခွါ ပကတဲကစီၤပၤန့ၣ်, မ့မ့ၢ်ကန့ၣ် တဘၣ်လိၣ်ကိၢ်တဂ့ၤပၢ်, အဝဲဒၣ် ယကက့ၤကတဲာ်ကတီၤထီၣ်ယသး, သနာ်က့ခီဒုန့ၣ်န့ၣ် ဟ့ၣ်ယၤတၢ်ဆၢကတီၢ်တသီ, ဒီးယၤဒုး ယတမ့ၢ်ပှၤတဂၤလၢ ယကလဲၤန့ၢ်နၤခဲန့ၣ်တမ့ၢ်ဘၣ်. တချုးလၢယလဲၤဒုးတၢ်ယၤတၢ်ဒံးဘၣ်န့ၣ်နီၤ, ယကဘၣ်က့ၤထုကဖၣ်သးကမီၤတၢ် ယကဘၣ်က့ၤဃ့တၢ်ထုကဖၣ်ဒ်သိးယတၢ်လဲၤတၢ်က့ၤတဘျီညါကလဲၤသးဂ့ၤဂ့ၤဘၣ်ဘၣ်လီၤ. ဒီးအဂၤတမံၤခီဒုန့ၣ်န့ၣ် တချုးလၢယလဲၤဒုးတၢ်ဒံးဘၣ်န့ၣ် ယကဘၣ်တဲကျၢၤဘၣ်က့ၤယမါဒံး, ယကဘၣ်တဲကျၢၤဘၣ်က့ၤနဖိမုၣ်မၢ်နီၤ. ဒီးလၢတယံာ်တမီၢ်ဘၣ်တၢ်ဆၢကတီၢ်စှၤ နၣ်ရံၣ်အတီၢ်ပူၤန့ၣ်န့ၣ်နီၤ ယကက့ၤကတဲာ်ကတီၤထီၣ်ယသး တဘၣ်လိၣ်ကိၢ်တၢ်နီတမံၤဘၣ်. ဒီးတကးခံဒုန့ၣ်ဒုး တမ့ၢ်လၢကဟဲနုာ်တုၤလၢပအိၣ်တၢ်လီၢ်တၢ်ကျဲလၢပနူၢ်ပကၠီဒံးဘၣ်, ဟဲဝဲမ့ၢ်တုၤနာ်က့သ့ၣ်ကတုၤဝဲဖဲတၢ်ခိၣ်တၢ်ဃၢၤအံၤလီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တုၤလၢဖိၣ်ဃဲဖိန့ၣ်ဒီး အဝဲတဲဘၣ်ဝဲဒၣ်အမံၤပှၢ်ပိာ်ခွါယါန့ၣ်ဘျီန့ၣ်ဧါ, အမံၤပှၢ်ပိာ်ခွါကစီၤပၤန့ၣ်ဒီး တဲန့ၢ်အီၤန့ၣ် တၢ်ဘျုးဒိၣ်မးလီၤ ဖိခွါ လၢနမ့ၢ်မၤစၢၤပၢ်တၢ်တဘျီညါဒုး ပၢ်ကတဲနၤလၢတၢ်ဘျုးဖီခိၣ်တၢ်ဘျုးလီၤနီၤ. ဒီးပကတဲတုၤလၢ ကစီၤပၤဒီးဖိၣ်ဃဲဖိတဲသကိးတၢ်ယါန့ၣ်ဝံၤဘျီဒုန့ၣ်န့ၣ်နီၤ, မ့မ့ၢ်လၢဖုသီခါဒုန့ၣ်ဒီး အိၣ်ဝဲဒၣ်လၢသီခါဖၠၣ်န့ၣ်န့ၣ် ကနၣ်ကၠိဂီၤဝဲဒၣ်နီၤ, တၢ်အိၣ်သးဝဲဒီး ဘၣ်မနုၤဃိလၢဖိၣ်ဃဲဖိတဟဲလီၤဒုးဒၣ်ဒ်လဲၣ်နီၤ. ဒီးမ့မ့ၢ်လၢဖုသီခါန့ၣ် သ့ၣ်ညါဝဲလံနီၤ, လၢဒူပူၤသဝီပူၤအီၤဒီး ပှၤသဝီဖိကံၣ်လၢာ်, လၢခူပူၤဝ့ၢ်ပူၤအီၤဒီး တၢ်ဟးမုၢ်ဟးဂီၤ ပှၤခူပူၤဝ့ၢ်ပူၤ ပှၤကမျၢၢ်သ့ၣ်တဖၣ်န့ၣ် ဘၣ်ကံၣ်လၢာ်လံ. ဘၣ်မနုၤဃိလၢဖိၣ်ဃဲဖိတဂၤအံၤ တဟဲလီၤနုာ်လီၤဝဲဒၣ်ဒုးဝဲဒၣ်ဒီးတကးဖးဒိၣ်ဒ်လဲၣ်. ဒီးဖဲန့ၣ်ဘျီဒုန့ၣ်ဒီး ဖုသီခါနာ်က့သ့ၣ်န့ၣ် အိၣ်လၢအဖၠၣ်န့ၣ်န့ၣ် အဝဲထံၣ်သ့ၣ်ညါကၠိပာ်ဝဲလံ လၢဖိၣ်ဃဲဖိတဟဲလီၤဒုးဝဲဒၣ်ဒီးတကးဒံးဘၣ်. ဒီးတဘျီညါန့ၣ်န့ၣ် ဖုသီခါနာ်က့သ့ၣ်အိၣ်ခံတတုၤလီၤလၢၤဘၣ်နီၤနီၤ. ဒီးဖုသီခါနာ်က့သ့ၣ်န့ၣ် တၢ်တဘျီညါဒုး ပာ်လီၤဝဲဒၣ်အသးလၢကဘၣ်လဲၤလၢဖိၣ်ဃဲဖိလီၤ, ကဘၣ်လဲၤက့ၤလၢကစီၤပၤအနူၢ်ကၠီလီၤ, ကဘၣ်လဲၤထံၣ်လိာ်သးဒီးဖိၣ်ဃဲဖိ ဘၣ်မနုၤဃိလၢဖိၣ်ဃဲဖိတဂၤအံၤ ဒီးတကးဟဲလီၤဖးယံာ်လံဒီး တဟဲလီၤနုာ်လီၤဒုးဝဲဒၣ်ဒီးတကးလဲၣ်န့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါဒုန့ၣ် အိၣ်လၢဖၠၣ်ဘျီဒုန့ၣ် တဲဘၣ်န့ၢ်ဝဲဒၣ်အတကၣ်ဖိအတပှဲဖိကျါန့ၣ်, ကဲ ခဲကနံၣ်န့ၣ် ဖုသီခါကလဲၤလၢ ကစၢ်စီၤပၤအအိၣ်တထံၣ်, ဖုသီခါကလဲၤဒၣ်န့ၣ် သုတဘၣ်လိၣ်လဲၤပိာ်ဖုသီခါခံနီတဂၤတဂ့ၤ. ဖုသီခါဒုးကလဲၤလၢကျဲဒုး ဖုသီခါကလဲၤလၢကျဲဆှဲးလီၤ. ဘၣ်မနုၤဃိလဲၣ်န့ၣ် ဖုသီခါမ့ၢ်လဲၤလၢခူပူၤဝ့ၢ်ပူၤကျဲန့ၣ် ဖုသီခါဘၣ်ယိၣ်လၢကတိၤလိာ်သးဒီးဒီးတကးဖးဒိၣ်ခံဒု, နသုဝဲဒၣ်အိၣ်တ့ၢ်လၢဖၠၣ်န့ၣ် အိၣ်တ့ၢ်ဂ့ၤဂ့ၤနီၤ. ဒီးတုၤလၢဖုသီခါန့ၣ် မၢလိာ်ပာ်ဝဲဒၣ်တပှဲဖိယါန့ၣ်ဝံၤလီၤဒီး ဖုသီခါနာ်က့သ့ၣ်စံၣ်လီၤဝံၤလီၤဒီးထၢၣ်ဒီးမိၤဖျီအံၤလီၤနၤနီၤ, ကလဲၤဝဲဒၣ်လၢဖိၣ်ဃဲဖိအိၣ်လီၤနၤ. ဘၣ်မနုၤဃိလဲၣ် ဖုသီခါန့ၣ် အိၣ်ခိးကွၢ်ဝဲဒၣ်တၢ်အိၣ်သးခါတမီၢ်လံဘၣ်န့ၣ်, အဝဲဒၣ်ဖိၣ်ဃဲဖိတဂၤအံၤ တဟဲပၢၢ်လီၤဒံးဘၣ်နီၤ. ဒီးဖဲန့ၣ်ဘျီဒုန့ၣ် ဖုသီခါန့ၣ်န့ၣ် စံၣ်လီၤဘျီန့ၣ် အဝဲဖျီနၤ, အဝဲပိာ်လီၤဝဲဒၣ်ကျဲန့ၣ် အဝဲလဲၤဝဲဒၣ်ဒီးခီၣ်န့ၣ်တီန့ၣ်တီန့ၣ်တီန့ၣ် လဲၤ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 ဝဲဒၣ် ပကတဲတၢ်ဆၢကတီၢ်န့ၣ် ယံာ်ဝဲဒၣ်တနံၤမုၢ်မုၢ်မုၢ်နၤနီၤ. ဒီးဖုသီခါန့ၣ် လဲၤဝဲဒၣ်တၢ်ဆၢကတီၢ်န့ၣ် ယံာ်ဝဲဒၣ်တနံၤမုၢ်မုၢ်မုၢ်လီၤန့ၣ် လဲၤဝဲဒၣ်တုၤလၢကစီၤပၤအနူၢ်ကၠီလီၤန့ၣ် မုၢ်လီၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ်ဖုသီခါန့ၣ် လဲၤတုၤဝဲဒၣ်လၢကစီၤပၤအနူၢ်ကၠီဘျီန့ၣ်ဒီး ဖဲန့ၣ်ဘျီန့ၣ် တုၤဝဲဒၣ်လၢကစီၤပၤအပျဲၢ်ခံ ပှၤခိးဒၣ်တြဲၤလီၢ်လီၤ ကစီၤပၤအသုးမုၢ်သံၣ်ဘိပျဲၢ်လၢခိးဒၣ်န့ၣ် စံးဝဲဒၣ်ဖုသီခါန့ၣ်, ဖုသီခါ, ဆူလီၢ်နမၤဒီးတုၤထီၣ်လံမ့ၢ်နကလဲၤဖဲလဲၣ်. ဒီးဖုသီခါဒုးန့ၣ် တဲဘၣ်န့ၢ်ဝဲဒၣ် ကစီၤပၤအပျဲၢ်လၢအခီၣ်ထံးသ့ၣ်န့ၣ်, ယကလဲၤလၢ ကစီၤပၤအိၣ်တဘျီ ယဘၣ်ထံၣ်လိာ်သးဒီးကစီၤပၤ ခဲကနံၣ်ဒုး တၢ်ဂ့ၢ်တၢ်ကျိၤလၢအရ့ဒိၣ်မၤသးလၢထံလီၢ်ကီၢ်ပူၤ ဘၣ်မနုၤဃိလၢကစီၤပၤတြီဆၢတန့ၢ်ဘၣ်လဲၣ်. ယကလဲၤထံၣ်လိာ်သးဒီးကစီၤပၤတထံၣ်. ဒီးတုၤလၢဖုသီခါန့ၣ် တဲဘၣ်ကစီၤပၤအခ့အပှၤအပျဲၢ်ယါန့ၣ်ဘျီဒီး ကစီၤပၤအခ့အပှၤအပျဲၢ်နာ်က့ အိးလီၤန့ၢ်အီၤတြဲၤလီၤနၤ. ဒီးဖုသီခါန့ၣ် ဝၢ်လီၤဘျီလဲၤဝဲဒၣ်လၢကစီၤပၤအအိၣ်တၢ်လီၢ်ဘျီဒုးန့ၣ်န့ၣ်နီၤ လဲၤတုၤဝဲဒၣ်လၢကစီၤပၤနူၢ်ကၠီၤလီၤဒီး ဖဲန့ၣ်န့ၣ် ထံၣ်ဝဲဒၣ်လၢကစီၤပၤဆ့ၣ်နီၤအိၣ်ဝဲဒၣ်လၢခးခိၣ်န့ၣ်. ဒီးဖဲန့ၣ်ဘျီဒီး တုၤလၢကစီၤပၤန့ၣ် ထံၣ်လီၤဝဲဒၣ်ဖုသီခါဟဲတုၤလီၤန့ၣ် ကစီၤပၤန့ၣ် ဟူးဆၢထၢၣ်လၢခးခိၣ်အံၤလီၤနၤနီၤ. ဟူးဆၢထၢၣ်လီၤဒီး ဝဲစံးဖုသီခါ, ဖုသီခါ, ကစၢ်ကစၢ် နတုၤထီၣ်လံမ့ၢ်နီၤ. မ့ၢ်တၢ်တခါဒုး မ့ၢ်တၢ်ကဲထီၣ်သးဒ်လဲၣ်ဒုး တသ့ၣ်ညါလၢၤဘၣ်နၤ ဖုသီခါဧၢ. ဒီးတၢ်ဂ့ၢ်တၢ်ကျိၤမၤသးဒ်လဲၣ် နဟဲလၢကျဲန့ၣ် မ့ၢ်ခူပူၤဝ့ၢ်ပူၤ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် မ့ၢ်တၢ်အိၣ်သးမၤသးဒ်လဲၣ်နၤ. ဒီးဖုသီခါန့ၣ် တဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်ဒုး နထံနကီၢ်တၢ်လီၢ်တၢ်ကျဲတၢ်မၤသးဒုး အၢထီၣ်မးအၢထီၣ်လီၤ. ဒီးတကးဖးဒိၣ်ခံဒုန့ၣ် ဟဲလီၤတၢ်န့ၣ် တုၤလၢဝ့ၢ်ဖးဒိၣ်ပူၤမးတကးလၢၤဘၣ်, ဘူးထီၣ်ဘူးလီၤလၢကတုၤလၢနနူၢ်နကၠီၤတၢ်လီၢ်တၢ်ကျဲလံ. ဘၣ်မနုၤဃိလဲၣ်န့ၣ် ခဲန့ၣ်န့ၣ် လၢခူပူၤဝ့ၢ်ပူၤန့ၣ် တၢ်ဟးဂူာ်ဟးဂီၤ, ဒီးနပှၤသုးမုၢ်သံၣ်ဘိလၢသံတီၢ်သ့ၣ်တဖၣ်န့ၣ် ဒီးတကးအီၣ်က့ၤညၣ်လံ. ဖုသီခါသ့ၣ်ညါတၢ်ဂ့ၢ်သ့ၣ်တဖၣ်န့ၣ်န့ၣ်, အခဲကနံၣ်န့ၣ် ဖုသီခါဟဲလၢနအိၣ်န့ၣ်န့ၣ် တၢ်ဂ့ၢ်တၢ်ကျိၤအိၣ်, ဘၣ်မနုၤဃိလၢတၢ်ဂ့ၢ်တၢ်ကျိၤတခါအံၤ သုတမၤဝံၤမၤတဲာ်က့ၤလဲၣ်. ဒီးကစီၤပၤအီၤဒုးဒီးတဲဘၣ်န့ၢ်ဖုသီခါန့ၣ်, ဖုသီခါဧၢ, ကဘၣ်မၤဒ်လဲၣ် ခဲကနံၣ်အံၤန့ၣ်, ယပျၢ်လီၤယပှၤသုးမုၢ်သံၣ်ဘိ ယပှၤသုးဖိလၢကလဲၤဒုးဝဲဒၣ်ဒီးတကးဖးဒိၣ်ခံဒုန့ၣ်န့ၣ် အသုသ့ၣ်ဒုးဝဲဒၣ်တန့ၢ်ဘၣ်, အသုဒုးဝဲဒၣ်တနၢၤဘၣ်, ခးဝဲဒၣ်ဒီးချံၣ်, မၤဝဲဒၣ်ဖဲလဲၣ်ဖဲလဲၣ် ဒုးဝဲဒၣ်တၢ်စုကဝဲၤနာ်က့သ့ၣ်န့ၣ် ဒုးဝဲတနၢၤဘၣ် ဖုသီခါဧၢ, ယပှၤသုးမုၢ်သံၣ်ဘိသံတီၢ်ဒီဒူၣ် ဒီးတကးအီၣ်က့ၤ, ခဲကနံၣ်န့ၣ် ကဘၣ်မၤဒ်လဲၣ်န့ၣ် ယမၤမးတဘၣ်လၢၤဘၣ်. ကျဲအိၣ်တ့ၢ်က့ၤထဲတဘိလၢယဘၣ်ဃ့က့ၤတၢ်မၤစၢၤလၢယမၤအိၣ်လီၤ ခဲကနံၣ်. ဒီးဖုသီခါအီၤဒုးဒီးတဲန့ၢ်ဝဲဒၣ်ကစီၤပၤန့ၣ်, ဒီးနတဃ့တၢ်မၤစၢၤလၢနမၤအိၣ်မ့ၢ်ချ့ဘၣ်လဲၣ်, နမၤတဂၤန့ၣ်န့ၣ်, ကိးန့ၢ်ယၤတထံၣ်, ကိးန့ၢ်ယၤတထံၣ်. ဒီးတုၤလၢဖုသီခါနာ်က့သ့ၣ် တၢ်ကိၢ်တၢ်ဂီၤထီၣ်လီၤ မၢဝဲဒၣ်ကစီၤပၤကိးန့ၢ်ဝဲဒၣ်အဖိၣ်ဃဲဖိန့ၣ်. ဒီးဖဲန့ၣ်ဘျီဒီးကစီၤပၤနာ်က့သ့ၣ်န့ၣ် မၢဝဲဒၣ်ပျဲၢ်န့ၣ်က့ၤကိးန့ၢ်ဝဲဒၣ် အဝဲဒၣ်အမါလၢမ့ၢ်ဝဲဒၣ်ဖိၣ်ဃဲဖိန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢကစီၤပၤပျဲၢ်န့ၣ်က့ၤကိးဝဲဒၣ်ဖိၣ်ဃဲဖိလီၤဒီး ဖိၣ်ဃဲဖိနာ်က့သ့ၣ်ဟဲထီၣ်အံၤလီၤနီၤနီၤ. ဖိၣ်ဃဲဖိန့ၣ် ဟဲထီၣ်ဝဲဒၣ်လၢတၢ်ချၢလီၤဒီးထံၣ်ဝဲဒၣ်လၢဖုသီခါနီၤ. ဒီးတုၤလၢထံၣ်လီၤဝဲဒၣ်ဖုသီခါလီၤဒုန့ၣ် ဖိၣ်ဃဲဖိန့ၣ်တဲန့ၢ်ဖုသီခါ, ဖုသီခါ ကစၢ်အံၤ နဟဲဒီးတုၤယါလီၤနဒၣ်အံၤ, တၢ်အိၣ်သးတဂ့ၤဒီးနဟးဘူးက့ၤလဲၣ်. တၢ်ယဆိကမိၣ်သးလၢနတအိၣ်မူလၢၤဘၣ်ဟီ တၢ်မၤသးခဲန့ၣ်ဒီးတၢ်ဆၢကတီၢ်အၢအၢသီသီဒီး ဒီးတကးဟဲလီၤတၢ်ကစီၣ်တၢ်ဂ့ၢ်တၢ်ကျိၤကျါန့ၣ်. ဒီးဖဲန့ၣ်ဘျီန့ၣ် ဖုသီခါန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖိန့ၣ်, ဖိၣ်ဃဲဖိ, နန့ၢ်လီၤသးဒီးကစီၤပၤဖိမုၣ်ဝံၤ နကဲထီၣ်ဘၣ်လၢပှၤဒိၣ်ပှၤထီတၢ်မၤသးလၢထံလီၢ်ကီၢ်ပူၤ ဒူဖိသဝီဖိဘၣ်ဃ့ၢ်မှံဟးဖျိးတၢ်ဟးဂူာ်ဟးဂီၤဒီဒူၣ်, နထံၣ်နတလဲၤမၤဝံၤမၤတဲာ်က့ၤတၢ်အၢတၢ်သီတၢ်ဂ့ၢ်တၢ်ကျိၤတခါအံၤဘၣ်. ဖုသီခါတဲပာ်နၤလံ, နၤန့ၣ် နကဘၣ်မ့ၢ်ပှၤတဂၤလၢမၤဘှါစဲက့ၤတၢ်အၢတၢ်သီဒုၣ်ဒါ, ဒီးခဲန့ၣ်န့ၣ် ဒီးတကးဟဲလီၤလၢဒူပူၤသဝီပူၤတကးဒံးဘၣ်, ဒီးတကးဟဲနုာ်လီၤတုၤလီၤလၢခူပူၤဝ့ၢ်ပူၤ ခဲကနံၣ်န့ၣ် ဒီးတကးဟဲကတုၤလၢနမံၤပှၢ်အနူၢ်ကၠီၤ ခိၣ်ထီလီၤ နကမၤဒ်လဲၣ်, နတလဲၤဒုးတြီဆၢတယၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် တုၤလၢဖုသီခါတဲအီၤတၢ်ကတိၤဆူယၤန့ၣ်ဘျီဒီး အဝဲတဲန့ၢ်ဖုသီခါန့ၣ်, ဖုသီခါဧၢ, တမ့ၢ်ဘၣ်, ယကလဲၤဒၣ်တၢ်လီၤ. တၢ်မ့ၢ်ခဲကနံၣ်န့ၣ် တချုးလၢယလဲၤတၢ်ဒံးဘၣ်န့ၣ် ယအဲၣ်ဒိးဃ့တၢ်ထုကဖၣ် ယအဲၣ်ဒိးပာ်ဂ့ၤပာ်ဝါယသး ယအဲၣ်ဒိးမၤစီဆှံယသးလၢတၢ်ဆၢကတီၢ်တနံၤဒီးတနၤ, ဒီးမ့ၢ်ဝံၤမးယကလဲၤဒုးဒၣ်လီၤ. ဒီးဖဲန့ၣ်ဘျီဒီး ဖုသီခါဒုဒီးတဲန့ၢ်ဖိၣ်ဃဲဖိန့ၣ်, မ့မ့ၢ်ကန့ၣ်န့ၣ်ကန့ၣ် နတဘၣ်မၤယုာ်သးလၢတၢ်ဆၢကတီၢ်တဂ့ၤ, တၢ်ဆၢကတီၢ်လၢတကြၢးယုာ်သးဒီး ထုးယုာ်လီၤတၢ်ဆၢကတီၢ်ဘၣ်န့ၣ် နတဘၣ်လိၣ်မၤတဂ့ၤ. ခဲကနံၣ်န့ၣ် ဒီးတကးဖးဒိၣ်ခံဒုန့ၣ် မ့ၢ်အတုၤတၢ်လီၢ်တၢ်ကျဲဖဲလဲၣ်န့ၣ် ပတသ့ၣ်ညါလီၤတံၢ်ဘၣ်. တၢ်မ့ၢ်ပသ့ၣ်ညါလီၤတံၢ်တမံၤလၢအဝဲန့ၣ် ဟဲဒုးဘူးထီၣ်လံ. အအံၤအဟဲန့ၣ် တယံာ်တမီၢ်ဘၣ် မ့ၢ်တုၤဘၣ်ဖုးလၢနမံၤပှၢ်နူၢ်ကၠီၤတၢ်လီၢ်တၢ်ကျဲန့ၣ် တၢ်ကဟးဂူာ်ဟးဂီၤဒီဒူၣ်လီၤ. ဒီးတကးဖးဒိၣ်ခံဒုန့ၣ်န့ၣ် ကဟဲတုၤလၢနသူအိၣ်. ဘၣ်မနုၤဃိလဲၣ် တၢ်လၢဒီးတကးဖးဒိၣ်ခံဒုန့ၣ် နသ့ၣ်ညါတၢ်လီၤ ဖိၣ်ဃဲဖိ. အသးတမံနၤဘၣ် ခီဖျိလၢနဒီၣ်တိၤက့ၤအစုတဒုတကပၤတဒုတကပၤအဃိသတးန့ၣ်န့ၣ် ခဲကနံၣ်န့ၣ် ကဟဲလူၤက့ၤနသုတုၤလၢန့ၣ် လဲၤတဘၣ်ဘၣ်သ့ၣ်သ့ၣ်န့ၣ် ကမၤသံသုကအီၣ်နသံသုခဲလၢာ်လီၤ. ဒီးဖဲန့ၣ်ဘျီဒီး တုၤလၢဖုသီခါန့ၣ် တဲန့ၢ်ဖိၣ်ဃဲဖိယါလီၤ. ဖိၣ်ဃဲဖိအီၤဒုန့ၣ် တဲန့ၢ်ဖုသီခါ, မ့ၢ်ဖုသီခါ, ဟ့ၣ်ယၤတၢ်ဆၢကတီၢ်တနံၤဒီးတနၤ လၢယကပာ်ဂ့ၤပာ်ဝါသး ယကဃ့ထုကဖၣ်သၣ်ကမီၤတၢ် တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ ဖုသီခါ. ဒီးတကးဖးဒိၣ်ခံဒုတၢ်တဘျီညါန့ၣ် ယတပာ်မူဝဲသ့ၣ်လၢၤဘၣ်. တုၤလၢယမ့ၢ်လဲၤလီၤန့ၣ် ယကမၤသံက့ၤသုခံဒုဒဲးလီၤ. ယမၤမ့ၢ်တန့ၢ်ဘၣ်နာ်က့သ့ၣ်န့ၣ် ယဃ့တၢ်မၤစၢၤလၢဂုၢ်ပယိၤန့ၣ်လီၤ. ဒီးဖဲန့ၣ်ဘျီဒီး ဖုသီခါတဲန့ၢ်အီၤ နမ့ၢ်မၤဒ်န့ၣ်ဒီးမၤဒ်န့ၣ်, သနာ်က့ခီဒုန့ၣ်န့ၣ် ဖုသီခါဒုတက့ၤလၢၤဘၣ်. ဖုသီခါဒုကအိၣ်ခိးကွၢ်နၤဖဲလီၤ. မ့ၢ်နလဲၤတလဲၤဘၣ်လၢ ဖုသီခါန့ၣ် အိၣ်လၢဖၠၣ်န့ၣ် ဖုသီခါဆိကမိၣ်ကၠိလီၤဒီးတၢ်ကစီၣ်တၢ်မၤသးအံၤန့ၣ် တထံၣ်နပၢၢ်လီၤလၢနကလဲၤဒုးဝဲဒၣ်ဒီးတကးနီတထံၣ်ဒံးဘၣ်. အဃိသတးန့ၣ်ဒီး ဖုသီခါဘၣ်ယိၣ်ဘၣ်ဘှီဒၣ်န့ၣ် ဖုသီခါဟဲဂီၤလူၤနၤလၢတၢ်ဂ့ၢ်ဝဲလီၤ. ဒီးဖဲန့ၣ်ဘျီဒီး အဝဲဒၣ်ဖိၣ်ဃဲဖိန့ၣ် တဲဘၣ်န့ၢ်ဝဲဒၣ်ဖုသီခါန့ၣ်, အဝဲဖုသီခါ မ့မ့ၢ်ကန့ၣ်ခီဒုန့ၣ်န့ၣ် တလိၣ်ဘၣ်, ယကလဲၤဒၣ်ဝဲ, သနာ်က့ခီန့ၣ် တချုးလၢယလဲၤဘၣ်ဒီး ယကပာ်စီဆှံသး ယကမၤဂ့ၤမၤဝါသး, ဝံၤဘျီဒုန့ၣ်န့ၣ် ယကတဲကျၢၤဘၣ်က့ၤယမါယ့ၣ်နီၤ. ဒီးဖဲန့ၣ်ဘျီဒီး တုၤလၢဖိၣ်ဃဲဖိန့ၣ် တဲသကိးတၢ်ဒီး ဖုသီခါဒီးအမံၤပှၢ်ပိာ်ခွါန့ၣ် ဝံၤဘျီဒုန့ၣ်န့ၣ်, ဖဲန့ၣ်ဘျီဒီး အဝဲဒၣ်ဖုသီခါန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, မ့မ့ၢ်ကန့ၣ်ခီဒုန့ၣ်န့ၣ်နီၤ, အဝဲဒၣ် ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကအိၣ်ခိးက့ၤနမါလီၤလၢတၢ်ရဲၣ်တၢ်ကျဲၤတဘျီညါ, ဖုသီခါနာ်က့သ့ၣ်န့ၣ် ကအိၣ်တီၢ်ဖဲနနူၢ်နကၠီၤအံၤလီၤ. ဖုသီခါဒုတက့ၤလၢၤဘၣ်, ဖုသီခါဒုကက့ၤက့ၤလၢတၢ်ရဲၣ်တၢ်ကျဲၤတၢ်ဒုးတၢ်ယၤတဘျီညါမ့ၢ်ဝံၤမး, ဘၣ်မနုၤဃိလဲၣ်န့ၣ် ဖုသီခါဒုကအိၣ်ခိးကွၢ်ဝဲဒၣ် ဖုသီခါလံၤဖိၣ်ဃဲဖိမ့ၢ်နီၤ, ဒ်သိးလၢကလဲၤတၢ်တၢ်ဒုးတၢ်ယၤတဘျီညါဒု ဖုသီခါကဘၣ်အိၣ်ဒီးဖဲအံၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါန့ၣ်ဒီး အဝဲတဲဘၣ်ကစီၤပၤယါန့ၣ်ဝံၤလီၤဒီး ကစီၤပၤဒုဒီးတဲဘၣ်န့ၢ်ဖုသီခါန့ၣ်, အိၣ်တီၢ်သ့လီၤ ဖုသီခါ တဘၣ်နီတမံၤဘၣ်, အိၣ်တီၢ်ဒီးယၤဖဲ လၢတၢ်တဘျီညါဒု ယၤဒု ယတၢ်ဆိကမိၣ် ယတၢ်ကီတၢ်ခဲ ယတၢ်သူၣ်ပိၢ်သးဝးအိၣ်ပှဲၤပှဲၤလီၤ. လၢတၢ်တဘျီညါဒု တၢ်မုၢ်လၢ်လၢအဂၤဒု ယမုၢ်လၢ်တၢ်တဘၣ်နီတမံၤလၢၤဘၣ်. ယမုၢ်လၢ်ဘၣ်က့ၤထဲတမံၤလၢယဘၣ်ဃ့တၢ်မၤစၢၤလၢယမါအိၣ်လီၤ. ဒီးယမၤမၤနၢၤက့ၤဒုၣ်ဒါတၢ်ကီတၢ်ခဲလၢမ့ၢ်ဝဲဒၣ်ဒီးတကးဖးဒိၣ်ခံဒုတဘျီညါမၤဝဲမ့ၢ်နၢၤဒု ယတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ယကပာ်ထီၣ်က့ၤယမါဖိၣ်ဃဲဖိလၢကစီၤပၤလီၢ်လၤတဘျီဃီလီၤ. ယသ့ၣ်ညါလၢယမၤဝဲအိၣ်ဒီးတၢ်ဂ့ၤတၢ်ဝါ အိၣ်ဒီးကသံၣ်ပံၤကသံၣ်ကျၢၤလၢပှၤဒုးဝဲမၤတနၢၤဘၣ်န့ၣ် ယသ့ၣ်ညါလံ. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖိန့ၣ် တဲဘၣ်န့ၢ်ဝဲဒၣ်ဖုသီခါန့ၣ်, ဖုသီခါ, မ့မ့ၢ်ကန့ၣ်ခီဒီး ယကက့ၤက့ၤလၢယလီၢ်ယကျဲလီၤနီၤ, ယကက့ၤနုာ်လၢယဒဲးပူၤဒီး ယကက့ၤထုကဖၣ်သးကမီၤတၢ် ယကက့ၤပာ်စီဆှံသး, ဝံၤဘျီဒုန့ၣ်န့ၣ် ယကစးထီၣ်လဲၤဒုးတၢ်လီၤ. ဒီးလၢယတၢ်လဲၤဒုးတဘျီညါန့ၣ် တလိၣ်ဘၣ်လဲၤပိာ်ယခံနီတဂၤဘၣ်, ယကလဲၤတဂၤလီၤ, ယကလဲၤဒုးဒီးတကးတဂၤလီၤ. သုတဘၣ်လိၣ်လဲၤပိာ်ယခံနီတဂၤဘၣ်. ယမံၤပှၢ်ပိာ်ခွါအသုးမုၢ်သံၣ်ဘိအပျဲၢ်တလိၣ်ပိာ်ယခံနီတဂၤဘၣ်, ယကလဲၤဒုးတဂၤလီၤ. ဖုသီခါဒုဒီးတဲဘၣ်န့ၢ်ဝဲဒၣ်ဖိၣ်ဃဲဖိန့ၣ်, မ့မ့ၢ်ကန့ၣ်န့ၣ် တဘၣ်နီတမံၤဘၣ်, နမ့ၢ်က့ၤထုကဖၣ်သးကမီၤတၢ် က့ၤပာ်စီဆှံသးန့ၣ် က့ၤအီၤ မၤယံာ်မၤနီၢ်တၢ်ဆၢကတီၢ်လၢၤတဂ့ၤ, က့ၤလၢနဒၢးပူၤဒီးက့ၤကတဲာ်ကတီၤထီၣ်နသးအီၤ. ဒီးဖဲန့ၣ်ဘျီဒုန့ၣ် ဖိၣ်ဃဲဖိန့ၣ်ဒီး အဝဲတမၤယံာ်မၤနီၢ်သးလၢၤဘၣ်, အဝဲက့ၤက့ၤဝဲဒၣ်လၢအလီၢ်မံလီၢ်ဒါလၢအဒၢးပူၤလၢအမါအိၣ်န့ၣ် အဝဲက့ၤစးထီၣ်ထုကဖၣ်သးကမီၤတၢ် က့ၤမၤဂ့ၤမၤဝါသးနီၤ. ဒီးဖဲန့ၣ်ဘျီန့ၣ်ဒီး ဖိၣ်ဃဲဖိန့ၣ် က့ၤဝဲနုာ်က့ၤဝဲဒၣ်လၢအဒၢးပူၤဒီးက့ၤကတဲာ်ကတီၤသးန့ၣ်လီၤနီၤ. ဒီးမ့မ့ၢ်လၢဖုသီခါဃီဒုန့ၣ်န့ၣ် တၢ်တဘျီညါန့ၣ်ဒီး အဝဲတက့ၤလၢၤဘၣ်နီၤ, အဝဲအိၣ်တီၢ်ခိးကွၢ်ဝဲဒၣ်တၢ်အိၣ်သးဖဲကစီၤပၤအနူၢ်ကၠီၤတၢ်လီၢ်တၢ်ကျဲန့ၣ်လီၤ. အိၣ်ခိးကွၢ်ဝဲဒၣ်လၢဖိၣ်ဃဲဖိအတၢ်လဲၤဒုးတၢ်တဘျီညါဒီး ဒီးတကးန့ၣ် မ့ၢ်တၢ်အိၣ်သးကမၤကဒီးသးဒ်လဲၣ်. သနာ်က့ခီဒုန့ၣ်န့ၣ် ဖုသီခါဒုသ့ၣ်ညါဝဲလီၤတံၢ်လီၤဆဲးလီၤ. လၢဖိၣ်ဃဲဖိကဘၣ်လဲၤဒုးတၢ်ဒီးဒီးတကးတဘျီညါဒု ဖိၣ်ဃဲဖိကမၤနၢၤကွံာ်ဝဲဒၣ်ဒီးတကးန့ၣ် ဖုသီခါဒုသ့ၣ်ညါလီၤတံၢ်နီၤ. ဒီးဖဲန့ၣ်ဘျီန့ၣ်ဟီဒုန့ၣ်ဒီး မ့မ့ၢ်လၢကစီၤပၤဟီဒုန့ၣ်နီၤ တုၤလၢအမၤဖိၣ်ဃဲဖိက့ၤနုာ်လီၤဝဲဒၣ်လၢဒၢးတၢ်လီၢ်တၢ်ကျဲ က့ၤနုာ်လီၤလၢအဒၢးပူၤဝံၤလီၤဒီး ကစီၤပၤန့ၣ် စံးဝဲဒၣ်ဖုသီခါန့ၣ်, ဖုသီခါဧၢ, မ့ၢ်တၢ်တဘျီညါအံၤဒု ယပာ်ဂံၢ်ပာ်ဘါက့ၤယမါလီၤ, မ့ၢ်တၢ်အိၣ်သးဒုမၤသးဒ်လဲၣ်နၤ ဖုသီခါ. ဒီးဖုသီခါအီၤဒုဒီးတဲဘၣ်န့ၢ်ဝဲဒၣ်ကစီၤပၤန့ၣ်, တဘၣ်လိၣ်ဘၣ်ယိၣ်တၢ်နီတမံၤဘၣ်. လၢတၢ်တဘျီညါဒု ပှၤလၢကမၤနၢၤက့ၤတၢ်ဒီးပှၤလၢကမၤသံက့ၤတၢ်အၢတၢ်သီလၢဒီးတကးခံဒုန့ၣ် မ့ၢ်ဒၣ်နမါလီၤ. သနာ်က့ခီဒုန့ၣ်န့ၣ် ယၤဒုယကအိၣ်တီၢ်က့ၤဖဲ နနူၢ်နကၠီၤအံၤလီၤ. ဖုသီခါဒုကဘၣ်အိၣ်ခိးကွၢ်ဝဲဒၣ်တၢ်အိၣ်သးလၢတၢ်တဘျီညါအံၤလၢမ့ၢ်ဝဲဒၣ် အဝဲဒၣ်နမါဖိၣ်ဃဲဖိတၢ်လဲၤဒုးတၢ်ဒီးဒီးတကးဖးဒိၣ်တဘျီညါအံၤန့ၣ် ဖုသီခါ ကခိးကွၢ်တၢ်အိၣ်သးမ့ၢ်ကမၤသးဒ်လဲၣ်. ဘၣ်မနုၤဃိလဲၣ် ဖုသီခါဒုသ့ၣ်ညါဆိပာ်လံ ဒီးတကးဖးဒိၣ်ခံဒုန့ၣ်ဒု ဘၣ်သ့ၣ်သ့ၣ်ဟဲနုာ်လီၤကနုာ်လီၤဝဲဒၣ်ကတုၤလၢနနူၢ်နကၠီၤနတၢ်လီၢ်တၢ်ကျဲအခိၣ်ထီၣ်လီၤနီၤ. ဒီးဖဲန့ၣ်ဘျီဒီးဖုသီခါန့ၣ် တုၤလၢတဲဘၣ်ကစီၤပၤညါဘျီဒီး ကစီၤပၤဟီဒုန့ၣ် သးဆူၣ်တမံၤနၤနီၤ. ဒီးတုၤလၢဖုသီခါတဲအီၤလၢအမါဖိၣ်ဃဲဖိန့ၣ် ကမၤနၢၤကွံာ်ဝဲဒၣ်ဒီးတကးအဃိသတးန့ၣ် ဖုသီခါဒုသးဆူၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ဖုသီခါန့ၣ်တဲန့ၢ်ကစီၤပၤန့ၣ်, ကဲ, ကစၢ်စီၤပၤ မ့မ့ၢ်ကန့ၣ်ခီဒီး ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. ပကအိၣ်ခိးက့ၤနမါလီၤ. ခဲကနံၣ်ဒု ပကအိၣ်ခိးက့ၤဝဲဒၣ်ယလံၤဖိဖိၣ်ဃဲဖိန့ၣ် လၢအက့ၤနုာ်လီၤ ထုကဖၣ်သးကမီၤတၢ်မ့ၢ်ဝံၤတနံၤဒီးတနၤမုၢ်ဆ့ၣ်ထီၣ်ဒီး ပကခိးကွၢ်က့ၤလၢအတၢ်ကတဲာ်ကတီၤသးလီၤ. မ့မ့ၢ်ယၤနာ်က့သ့ၣ်န့ၣ် ယကအိၣ်ဘှံးအိၣ်သါ, မ့ၢ်ကစၢ်စီၤပၤကပာ်ယၤလီၢ်ကျဲဖဲလဲၣ် ယကအိၣ်ဘှံးအိၣ်သါလီၤဒီး ပကအိၣ်ခိးကွၢ်က့ၤလၢနမါအတၢ်ရဲၣ်ကျဲၤတၢ်ကတီၤလီၤ. ဒီးဖဲန့ၣ်ဘျီဒီး ဖုသီခါနာ်က့ဒီး ဃ့အိၣ်ဘှံးအိၣ်သါ အိၣ်ခိးကွၢ်က့ၤဝဲဒၣ်လၢ ဖိၣ်ဃဲဖိန့ၣ်လီၤ. ဖိၣ်ဃဲဖိတၢ်အိၣ်သးကတဲာ်ကတီၤသးမ့ၢ်ဝံၤဆံးယံာ်ဆံးမီၢ်ဒီး ဖိၣ်ဃဲဖိကလဲၤဒုးဒၣ်အဂီၢ်န့ၣ် ဖုသီခါအိၣ်ခိးကွၢ်က့ၤတၢ်အိၣ်သးလီၤ. ဒီးဖဲန့ၣ်ဘျီန့ၣ် ဖုသီခါနာ်က့သ့ၣ်ဒီး အိၣ်ဘှံးအိၣ်သါဖဲကစီၤပၤအနူၢ်ကၠီ, ဘျီဒီးကစီၤပၤန့ၣ်မၢဝဲဒၣ် အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် ကတဲာ်ကတီၤန့ၢ်ဝဲဒၣ်ဖုသီခါတၢ်လီၢ်တၢ်ကျဲနီၤ. ဒီးဖဲန့ၣ်ဘျီဒုန့ၣ် ဖုသီခါနာ်က့သ့ၣ်ဒီး တုၤလၢကစီၤပၤပျဲၢ်ရဲၣ်ကျဲၤန့ၢ်အီၤတၢ်လီၢ်တၢ်ကျဲလၢကမံအိၣ်ဘှံးအိၣ်သါဘျီဒီး ဖုသီခါနာ်က့သ့ၣ် အိၣ်ဘှံးအိၣ်သါဝဲဒၣ်တၢ်လီၢ်တၢ်ကျဲလၢကစီၤပၤရဲၣ်ကျဲၤန့ၢ်အီၤ. မ့မ့ၢ်လၢကစီၤပၤနာ်က့သ့ၣ်ဒီး က့ၤအိၣ်ဝဲဒၣ်လၢအလီၢ်မံလီၢ်ဒါနီၤ, က့ၤအိၣ်ဝဲဒၣ်လၢတၢ်လီၢ်တၢ်ကျဲလၢတၢ်အိၣ်ဘှံးအိၣ်သါအလီၢ်န့ၣ်လီၤနီၤ. ဒီပုၢ်ဒီဝဲၢ်သ့ၣ် ဒီပုၢ်ဒီဝဲၢ်သ့ၣ်ဧၢနီၤ, အဝဲဒၣ် ဖိၣ်ဃဲဖိအတၢ်တဲပူန့ၢ်ဘၣ်ကသံၣ်ပံၤကသံၣ်ကျၢၤ ဖုသီခါအိၣ်လၢကဲထီၣ်ဘၣ်က့ၤကစီၤပၤအကူးနီၣ်ဂံၢ်ခွံဒီး ဒီပုၢ်ဒီဝဲၢ်သ့ၣ် ပကပာ်ကတီၢ်က့ၤဖဲအံၤလီၤနီၤ. ပကအိၣ်မတုာ်ဆိဖဲနီတကၠိၢ်, ဒီးပကဟဲဒိကနၣ်သကိးဒီးလၢအကူးနီၣ်ဂံၢ် 10 လၢမ့ၢ်ဝဲဒၣ်လၢဖိၣ်ဃဲဖိကဘၣ်ဒုးလိာ်သးဒီးဒီးတကးဖးဒိၣ်ဒိၣ်မုၢ်မုၢ်လၢတၢ်ဒုးတၢ်ယၤတဘျီညါဟီဒုဒီး လၢကမ့ၢ်ဝဲဒၣ်လၢအကူး 10 နီၤ. ဒီးဖဲန့ၣ်န့ၣ်နီၤ ဖိၣ်ဃဲဖိကကဲထီၣ်ဘၣ်က့ၤဝဲဒၣ်လၢကစီၤပၤအလီၢ်လၤတဘျီဃီလီၤ. အမံၤပှၢ်ပိာ်ခွါကပာ်ထီၣ်က့ၤအီၤလၢကစီၤပၤအလီၢ်အလၤလၢအဒုးဝဲဒၣ်ဒီးတကးဖးဒိၣ်မ့ၢ်နၢၤတၢ်တဘျီညါန့ၣ်, ဒီးဒီပုၢ်ဒီဝဲၢ်သ့ၣ်ဧၢနီၤ, မ့မ့ၢ်လၢအကူးခွံအီၤဒုဒီး ပကပာ်အိၣ်မတုာ်ဆိကတီၢ်ဖဲန့ၣ်လီၤနီၤ. ဒီးလၢဆၢကတီၢ်နၣ်ရံၣ်ခဲန့ၣ်နီၤ ဒီပုၢ်ဒီဝဲၢ်သ့ၣ် ယသးအိၣ်ဃ့သကွံကညးဘၣ်သုမးနီၤ, တၢ်ဆိကတၢၢ်န့ၣ် လၢယတၢ်ပိာ်တၢ်တဲမ့ၢ်လဲၤသးလၢတဘျ့တသီ အခီပညီတၢ်ကတိၤသၣ်ဖျၢၣ်လီၤမုၢ်လီၤတဲာ်မ့ၢ်အိၣ်န့ၣ် ယနာ်လၢဒီပုၢ်ဒီဝဲၢ်ကိးဒံနီၢ်ဂၤဒဲး ကကွၢ်ပာ်ဘၣ်ယတၢ်ဂ့ၢ်စံးဘၣ်ဆၣ် အန့ၣ်န့ၣ်ဒိၣ်ကတၢၢ်န့ၣ်နီၤ ယသးအိၣ်စံးဘျုးဘၣ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးလၢဟဲနုာ်လီၤဒိကနၣ်ဝဲဒၣ်တၢ်တဲပူတၢ်လၢပျၢၤလၢနၣ်ရံၣ်ဆၢကတီၢ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.